ဂီၤနံၤဟါလၢအဂ့ၤဒီပုၢ်ဝဲၢ်ကိးဂၤဒဲးနီၤ, တနံၤညါတိသးယၤကၠီဒၣ်ယၤနီၤ, တနံၤညါဒ်ပကဟဲကဝဲၤအီၣ်တၢ်ဒီးနီၤ ဒီပုၢ်ဝဲၢ်နီၤ, တနံၤညါဟဲဒ်ဖိခွါနီၤ ဒီးဒ်မိၢ်, ဒီးဒုးပာ်မုၣ်ပှၢ်ကျါဟဲဝဲဒၣ်ဂီၤမး ယဲဒၣ်ဒ်ဟဲဒၣ်ဒီး ယပၢ်လၢလၢဂီၤတ့ၢ်လီၤတဂီၤညါ ဒီပုၢ်ဝဲၢ်နီၤ, မုၢ်မးဖျါထီၣ်ဒိၣ်ဒိၣ်ဒံး, အကဲခဲခါဒုးပှၤဝဲတၢ်ဒီဒူၣ်ဟဲလၢညါလၢ ထံဆါလီၤတဂၤဂၤန့ၣ် ဟဲဂီၤမးနီၢ်ခိမးနီၤ, ဖးန့ၢ်လီၤမ့ၢ်ဧါ, ဖးန့ၢ်, ဝဲလၢတၢ်တဂၤန့ၣ်, ဝဲလၢထံယီၤဝဲလၢထံ ကဲတၢ်မုာ်မး ဒီပုၢ်ဝဲၢ်, ဒီပုၢ်ဝဲၢ်ဟဲဝဲဒၣ်အါမး ဘၣ်ဒီးဒူၣ်မ့ၢ်ယၤ ဝဲထံန့ၣ်ယၤန့ၣ်, တ့ကျါလီၤမ့ၢ်ဧါ, ပညီလၢကူလၢကဒီလဲၤလဲၤ, မ့ၢ်ဧါ, ကဒီကျါလၢဆါကဒီပီလဲၤနီၤဆါ, ကဒီဖးဒိၣ်မၤပရံခွဲး, ပှၤလံ က့ၤဒုးအီၣ်ထီၣ်, ဝဲလၢကူလၢကလီၤတဲ sorry လီၤ, ဘၣ်ယဖးန့ၢ်ဒီး နတဲဟဲမီၢ်ကီၢ်ဒံးလီၤ, အ့ လီၤတ့ကျါဒီး, တ့ကျါဒီးနီၤ, ဘၣ်တအီၣ်ဖိနီၤ, ဘၣ်တအီၣ်ဖိလံ, ကလီၤဘျီညါဟးယဲဒီးကဘျုးခါ, ဖးန့ၢ်လီၤယၤ, ဖးန့ၢ်ဝဲကဘျုးဒီးဖးန့ၢ်လီၤယၤ, တမၤလၢထံယီၤ, လၢထံနံၤဘၣ်ယဲမ့ၢ်တဲ, အကဲဘၣ်ကိးသွဲၣ်နီၤ, OK ပကလဲၤဝဲဘၣ်ကိးလၢထံယီၤ, ကဲ ဒီပုၢ်ဝဲၢ် ခါခါအံၤဒုးနီၢ်ခိပၢ်ကဝဲၤလံနီၤ, လူၤထံဆူၣ်နီၤ ဒီပုၢ်ဝဲၢ်, တနံၤညါကဝဲၤဘၣ်တကိးဒီးတၢ်လၢသူမွဲကျိ မ့ၢ်မး ဝါ အံၤထံၣ်ဖးဒိၣ်တံၢ်ခုဘၣ် ဝါလီၤလံ, ဘၣ်ခံဖျဲၣ်, ဖျဲၣ်ဖျဲၣ်, တ့ကျါလီၤ, လီၤတ့ကျါ လီၤတ့ကျါ, မိၢ်, ထံယီၤယီၤဒီး လီၤအီၣ်ထီၣ်ခိၣ်ဖ့ထံၣ်လိာ်သး ပနဘၣ်ဘၣ်နီၤ, တဲဘၣ်တဲလိာ်သးလံ, လၢကၢ်ဒီး, ဝံသးဝံသးလီၤ, လီၤတ့ကျါနီၤ, လီၤတ့ကျါ, မ့ၢ်ဖိခွါဒုးမ့ၢ်ဟဲလၢဘူၣ်ဘၣ်, လၢအံၤဖိခွါကိးလၢလၢထံလံကလဲၤလဲၣ် သၢဖျၢၣ်နီၤ, သၢဖျၢၣ်နီၤ, မ့ၢ်, တ့ကျါလီၤနီၤ, တ့ကျါ ဘၣ်ခုဘၣ်, ဘၣ်, ဘၣ်တဖျၢၣ်, ဝါ, ဘၣ်ညၣ်ဖၢတဘိလံ ဒီပုၢ်ဝဲၢ်, တၢ်ခါဂီၤဒိၣ်, တၢ်ခါကျါနီၤဒိၣ်, ညၣ်ဖၢဘၣ်ဘိဒီးဘၣ်ညၣ်, တ့ကစၢ်, ညၣ်ဖၢဘိ, ညၣ်ဖၢဘိတဘိ, တ့ကျါလီၤနီၤ, ထံဒုးယၤန့ၣ်, မ့ၢ်ဒီးခုဘၣ် ထံဒုး, ဘၣ်လၢဘၣ်, ဒ်မုၢ်တဲဒၣ် ဝဲတၢ်တဘၣ်ဘၣ် လၢတၢ်ဂီၤန့ၣ်ဘၣ်မး, မ့ၢ်, ဝဲဘၣ်တကိးဘၢဘၢ ဒီပုၢ်ဝဲၢ်, ယမိၢ်ကဝဲၤလံဒ့, တနံၤညါယမိၢ်စဲးသးဒီးခိၣ်ဖျီၣ်တဖျၢၣ်ဒုး ဂ့ၤလၢဆံးဂီၤဘၣ်, ဘၣ်နီၢ်မိၢ်, ညၣ်ဖၢဘီတဘိနီၤ ဒီပုၢ်ဝဲၢ်, တ့ကျါလီၤ, တနံၤညါယမိၢ်လၢဂၤအံၤလၢပှၤရူၢ်ဒီး ပာ်ဝါလီၤကဒီးလံ ခါခါအံၤဒီပုၢ်, ဘၣ်, ဝါ, ညၣ်အိၣ်ဧါ, ဝါ, အပူၤဒီးဝဲညၣ်အိၣ်တဘိနီၤ, ညၣ်အိၣ်တဘိဒုးဟၢထီၣ်ကဒုး ညၣ်တၢလီၤညါ, တမ့ၢ်မ့ၢ်ညၣ်က့ၣ်က့ၣ်မး, လၢကူလၢခါ, ညၣ်အိၣ်ဘၣ်ဧဲ, ပျၢ်ကွံာ်နီၤ, ပျၢ်ကွံာ်ဟီ ခုဘၣ်ဂီၢ်ဆံးဒိၣ်, မ့ၢ်, တဲကီးမၤက့ၤဟီက့ၤပှၤလၢဒိၣ်နီၤ, အကက့ၤစံၣ်လၢလၢဃီပူၤမး, ဝါ, တဘိဘိခွါက့ၤမး ညၣ်ဖၢကဒီလၢခါစိဒီပုၢ်ဝဲၢ်, ဒီးညၣ်ဖၢ, ထံဆါ, ထံဆါလီၤခုဘၣ်, ခုဘၣ်မ့ၢ်ဖီၣ်သုလီၤဒုး ကဲခုမိၢ်လီၤမ့ၢ်ဧါ, ထံဆါလီၤဒီပုၢ်ဝဲၢ်, မ့ၢ်လီၤလၢထံကျါဘျီဒုး, ကဘၣ်တကိးနီၤ ဝဲဘၣ်တကိးဒီးတၢ် လၢသူမွဲကျိမုာ်မးဒီပုၢ်ဝဲၢ်, လူထံဆူၣ်အံၤ, ထံဆူၣ်ထံယီၤဒီးလၢဃၣ်ဒိၣ်ယလီၤနီၤ ဒီပုၢ်ဝဲၢ်. ပာ်ဝါ, ဝါ, ညၣ်ဖၢဘီတဘိဒီးလံဒီပုၢ်ဝဲၢ်, ညၣ်ဖၢဘီ ညၣ်ဖၢဘီ, ဝါ, ခုခုပာ် ဖးဒိၣ်တံၢ်ဒီးနီၤ လီၤတံၢ်ကျါဒီပုၢ်ဝဲၢ်, ညၣ်ဖၢအိၣ်အါအဲၣ် မုာ်မးဒီပုၢ်ဝဲၢ်. ဝါ, န့ၢ်လၢဃါခုဘၣ်, န့ၢ် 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 န့ၢ်, ထံ, န့ၢ်ဒီးလၢမ့ၢ်, ဘၣ်န့ၢ်ဘၣ်ကဲလီၤ, န့ၢ်ဒီးလၢမ့ၢ်ဘၣ်ဘျီဒီးပ့ၤဘၣ်, လၢကူလၢဃါန့ၢ် နီၤ ဒီပုၢ်ဝဲၢ်, ထံဆါလီၤယၤ, ထံဆါလီၤခုခုဘၣ်. သံကျါ, အိၣ်ဒံး အိၣ်ဒံး, ဘၣ်ဘျုးဖျၢၣ်တၢ်တဝီန့ၣ်, ဝါ တၢ်တဘိဒုး, လၢဃါဒီးတကးနီၤ တၢ်ဖျၢၣ်, တၢ်နံၤညါဝဲဒၣ်ဘၣ် ဝဲဒၣ်ဘၣ်ဒီး, ဝဲဘၣ် ဝဲဘၣ်, ထံဆါလီၤဒီးအီၣ်ဂီၢ်ဒုး ထံၣ်ဘၣ်နီၤ, ထံၣ်ဘၣ် ထံၣ်ဘၣ်, နကပာ်ဝါလီၤကဒီးလံနီၤ ဒီပုၢ်ဒီဝဲၢ်, ဝဲဘၣ်တကိးတၢ်မုာ်မး တနံၤညါတၢ်အၢအၢတၢ်တကိးဘၣ် ဒီပုၢ်ဒီဝဲၢ် လူထံဆူၣ်, ကဲပူၤထံဆူၣ်, လၢဃါမ့ၢ်အိၣ်ဒုး, ဘိဘိဖးဒိၣ်, လၢဃါအဃိဘၣ်, လၢဃါဘၣ် လၢဃါလၢဃါလံ, ဒုးလီၤ, ဒီပုၢ်ဝဲၢ်ဧၢ, ဝါ, လီၤတံၢ်ကျါခုဘၣ်, ဝါ, ညါဂုၤဂီၤဒိၣ်တံၢ်တဘိ, အူ, ဘၣ်မၤလိာ်ဒီးကုၤတၢ်, မ့ၢ်မ့ၢ်, လီၤတဲဒုးစိတၢ်တဘိအံၤဒုး, ဖးဒိၣ်တံၢ်ဒီးဝဲ ညါဂုၤဂီၤဒိၣ်တံၢ်, လီၤတံၢ်ကျါခုဘၣ်, အံသးခုတံၢ်ဒီး, ထံဆါလီၤ, ဘၣ်အံသံ, ဘၣ်အံသံဘၣ်နီၤ, လၢဃါလၢန့ၣ်ဧါ, ဝါ, လၢဃါဂီၤဒိၣ်တံၢ်တဘိအံၤထံ, ထီၣ်တၢ်ကဘၣ်လံ, အူ, ဒီပုၢ်ဝဲၢ်, လီၤတံၢ်ကျါ, ပာ်လီၤလၢ ပူၤခိၣ်, ဒိၣ်တံၢ်နီၤဒီပုၢ်ဝဲၢ်, ညါဂုၤမိၢ်သူတဘိနီၤ, လဲၤလဲၤလဲၤ ဘၣ်လၢဃါ, ဘၣ်တကိးလၢပလၢဃူလၢဃါဒီပုၢ်ဒီဝဲၢ်, ဝါ, ညါဖၢ လၢဃါဒုးလၢညါမး, လီၤတံၢ်ကျါမ့ၢ်ဒီးခုဘၣ်, ဝဲဒၣ်မုာ်မးနီၤတနံၤညါ, တဲဒၣ်လၢမဟါနံၤဟဲဝဲဒၣ်ဘၣ်, မ့ၢ်ဧါ, တနံၤညါဝဲတဘၣ်, တၢ်အၢအၢ, ဒီပုၢ်ဝဲၢ် ဖးဒိၣ်တံၢ်လၢဃါ, ခံဘိ, ခံဘိ, ဘၣ်တကိးမုာ်မး ခံဘိလီၤ, အိၣ်ဒံးအဃိဘၣ်, ဘၣ်ပျံၤလီၤလၢတၢ်ဟးပှၢ်, ဘၣ်မၤက့ၤတၢ်ဟး, ဝါ, သၢဘိ, လၢဃါသၢဘိနီၤ, ကဒီဘ့ၣ်, ကဒီဘ့ၣ်ဒီးအိၣ်ဒီးစုတဘၣ်လီၤ, မုၢ်ကီၢ်လၢဟီ, ကဒီဘ့ၣ် လၢဃါသၢဘိလီၤ, အိၣ်ဒံးဘိဒံး, တံၢ်ကျါလီၤ, ဝါ, လီၤတံၢ်ကျါ, ညါဂုၤ, ညါဂုၤ, ဂီၤဒိၣ်တံၢ်တဘိဒီပုၢ်ဝဲၢ် သးခုဂ့ၤမး, ညါဂုၤတဘိ, ညါဖၢတဘိယမ့ၢ်ဘၣ်ယၤခုဘၣ်, ဒီးလၢဃါဒီးကဒီစိဒီပုၢ်ဒီဝဲၢ်, ကွၢ်ကလီၤထွံၣ်အီၤ, မၤကလီၤ, နဟးယိၤထံဒီး ထၢထၢလီၤဘုကဲန့ၣ်, တဘံလီၤယိၤထံဘၣ်န့ၣ်, တဘံလီၤယိၤထံ ဆွံလီၤညါအိၣ်ဒီးလီၤဆွံဝဲတဘံလီၤဒ် နခု, နဃုအီၣ်ညၣ်အိၣ်, နဟးဃုအီၣ်ညၣ်ဖၢမုၢ်ဧါ, လၢဃါဂီၤဒိၣ်တံၢ်တဘိဒီး, နန့ၣ်ညၣ်မုၢ်တ့ၢ်တဘိ လီၤတံၢ်ကျါလံနီၢ်မိၢ်ဒဲး, ဟးခးလီၤဆွံလံ, ဟးခးလီၤဆွံတခးဘၣ်လၢညါဘၣ်, ဟးယူၤဖီက့ၤ လၢဃါတဒီဘိဘိ, အသုခး ညၣ်ဖၢ ဘၣ်မၤဒ်တုၤဘျီ, မၤတုၤဘျီဖီန့ၣ်ဒီး ညၣ်ဖၢန့ၣ် မ့ၢ်မၤတုၤဘျီဖီန့ၣ်ဒီး ကဘၣ်ကဝဲဒီးလံ ဒီပုၢ်ဒီဝဲၢ်, အိၣ်, ထံဆူၣ်ဝဲဘၣ်, မ့ၢ်ဧါ, လၢဃၣ်နီၢ်ကဘၣ်, လၢဃၣ်ယဲယၢ်ဖၢ, ဝါ, လီၤတံၢ်ကျါဒီး, ဒီပုၢ်ဒီဝဲၢ်ကွၢ်ဘၣ်တကိးနီၤ, တဝီတဝီ, ပခွါပာ်လၢယၤထံပူၤမ့ၢ်သးထံတကဲ, ဝါ, ညၣ်ဖၢဘီ ညၣ်ဖၢဘီ, နံၤဟဲလီၤအိၣ်ဖှိၣ်တတီၤ, ဝါ, ခံဘိ, သၢဘိ, အံၤ, လီၤတံၢ်ကျါ, ဃုဘိ, ဖးန့ၢ်ဃုဘၣ် ထံဆါလီၤ, ဃုဘိလီၤ, မ့ၢ်, ဃုဘိဂီၤဒိၣ်တံၢ် ဒီပုၢ်ဒီဝဲၢ်, ကဲဒီပုၢ်ဒီဝဲၢ်နီၤ, ဝဲလၢဃါဒီးဘၣ်ပူၤပူၤ, ပမုၢ်ကွၢ်ဒီးဟဲ, ပဖိသၣ်ဒီးဟဲ, ဝဲဘၣ်ဖဲဟဲဖဲလီၤ, ဝဲဖီညၣ်ဖၢန့ၢ်ဖဲ, နီၢ်ပၤတဲနဘၣ်မၤဒီးတုၤဖျီ, လၢမ့ၢ်ဟဲဒီးခီမးနီၢ်ပၤဟဲကီးလၢတုၤဖျီနီၤ, ညၣ်ဖၢအီၤကဘၣ်, နမၤတုၤဖျီန့ၣ် နဖီဘၣ်ညၣ်ဖၢန့ၣ်ဒီး, အကဲတုၤဖျီန့ၣ် နဖီဘုးန့ၣ်ဧါ, ဘၣ်တုၤဖျီဘုးဖးလီၤ, ယမိၢ်လီၤလၢထံဆူၣ်ပူၤလံက့ အထံၣ်အဖိကဒါဝဲဝဲဘၣ်, ဝဲဘၣ်ယၤနီၢ်မိၢ် မိၢ်တဲလီၤတံၢ်ကျါယလီၤနီၤ ဒီပုၢ်ဒီဝဲၢ်, တခါဒုးခုပၢ်ကဝဲဒီးလီၤ. ကဝဲဘၣ်တကိးလၢဃါလၢ သုးမုၢ်ကျိၤမုၢ်မး ဒီပုၢ်ဒီဝဲၢ်, တၢ်တတုၤဒံးဘၣ်ဒုး ဃုအီၣ်ဃးအီၣ်လၢသုးမုၢ်ကျိၤဘၣ်ဒံး ဒီပုၢ်ဒီဝဲၢ်, ကဝဲဒၣ်ဃုအီၣ်ညၣ်ဖိ မုာ်မး. တၢ်မ့ၢ်စူၤလီၤဘျီဒုးန့ၢ်ဃုအီၣ်ဘၣ်လၢၤဘၣ်, ဝါ, နီၢ်ဃုန့ၢ်လၢဃၣ်ဂီၢ်ဒိၣ်စံၣ်တဘိ, ညၣ်ဖၢဒီးဖီၣ်န့ၢ်ဒီးမိၢ်ဒီး, မ့ၢ်အီၤ, လံခီၣ်ထံးအီၤ, ဘၣ်ခုခုဘၣ်, ညၣ်ခံခံဘိဒီးဆံးကပျၢ်ဝဲ ပကဒီဘ့ၣ်နီၤ, လၢဃၣ်ဘၣ်ဒံးဒီးဝဲ, ဘၣ်ကဘၣ်, ဝါ, ခံဖျၢၣ်, ခံကျါ, ခံကျါခုဘၣ်, မ့ၢ်, ဝီကးဝီကးထီၣ်လီၤနီၤ, အါထီၣ် ပှၤန့ၣ်ညၣ်ဂုၢ်ဘိသးခုဖးန့ၣ်ဒီး, သးခုဘျံး, ဂီၤဒိၣ်စံၣ်, ခုဘၣ်အံသံက့ၤ, အံသံဘၣ်ဖျိထီၣ်လီၤ, ဟါ, အံသံညၣ်ဂုၢ်န့ၣ်, ဖျိလဲၣ်, အဟဲထီၣ်တဲနၤ, မ့ၢ်ဂီၤဒိၣ်ဒီးပှၤခိၣ်နူာ်ဂ့ၤဒီး, အဟဲထီၣ်ကွံာ်ဒီး နီၢ်ခုလူၤဖီၣ်တပှၢ်အံၤလီၤဒီးဝဲ, ယမိၢ်ဝဲၢ်တပှၢ်အံၤလီၤ, တခါအံၤဒုးနီၢ်ခုပာ်ကၢကဒီးလံနီၤဒီးဝဲ, ကွၢ်ဘၣ်တကိး, ကညဲဒုးဃုအီၣ်ဃးအီၣ်တၢ်ဒီးမိၢ်ဒီးယဖိခွါမုာ်မး, အိၣ်ဒီးဒီပုၢ်ဒီဝဲၢ်အါဂၤမးနီၤ. ပှၤဘုဖျါဘၣ်လၢဖီခိၣ်ဘျီ ထံၣ်လၢတၢ်ဒီး, ဘၣ် ဘၣ်, ဝါ, ဂီၤဒိၣ်စံၣ်လီၤတံၢ်ကျါခုခုဘၣ်, လီၤတံၢ်ကျါလီၤ, အိၣ်ခ့လီၤ, ပဝဲဆိဒီးနီတပျၢ်နီၤ, ပဝဲဘၣ်တကိးခဲကိးယၤတဝဲ, မ့ၢ်, ပဝဲအါထီၣ်ဒီးစဲးဘၣ်တကိးဝဲဆိပတၢ်, ပဝဲတၢ်တယံာ်ဘၣ်ဘၣ်န့ၣ်တကဲဘၣ်နီၤ, န့ၣ်တစ့ဖိ, ပဝဲဒၣ်န့ၣ်စ့ဖိလီၤ, မ့ၢ်, ပှၤဂ့ၤကဲနီၤ, နီၢ်ခုမိၢ်ဝဲဒၣ်န့ၣ်စ့ဖိ, ဝါ, ထံဆါဒီး, အံၤ, တနံၤညါတဝဲဒ်တစံၣ်ဝဲလဲၣ်နီၤ, စံၣ်ဘၣ် စံၣ်ဘၣ်, အံၤခုမိၢ်လီၤတံၢ်ကျါလီၤ, မ့ၢ်လံခုပၢ်လီၤ, ဒီပုၢ်ဒီဝဲၢ်နီၤ, လၢဃူလၢဃါတန့ၣ်, လၢဃူလၢဃါနၢၤနၢၤ, ညၣ်ဂုၢ်ညၣ်ဖၢလီၤတံၢ်ကျါ, ဖးန့ၣ်လီၤနီၤ, ဖးန့ၣ်, ပကဝဲဒီးလီၤနီၤ, ပကဝဲဆိဒီးနီတပျၢ်တဝဲနီၤ, မ့ၢ်, လၢခဲကိးပဝဲဘၣ်တကိးဒီးပျၢ်ဒီးနီၤ, မ့ၢ်, မ့ၢ်ဒိကွၢ်ကတဲတဲလူၤကွၢ်ဒီး ပကတဲန့ၣ်လၢၤဘၣ်ဝဲဒီး, မ့ၢ် ကဲ ဒီပုၢ်ဒီဝဲၢ်နီၤ ပကတဝဲဒီးပျၢ်ဒီးလီၤနီၤ, တမုၢ်ကီၢ်ဒီး, အဝဲဒၣ်ယတဝဲဒၣ်ဘျီဒီး, နီၢ်ခုမိၢ်က့ၤအိၣ်ဘှံးပျၢ်လံနီၤ, ဒီပုၢ်ဝဲၢ်လၢ, အါထီၣ်တစဲးဖိနီၤ ခုမိၢ်နီၤ, တံၢ်ကျါ, နၢၤနၢၤ ဒီပုၢ်ဒီဝဲၢ်နီၤ တံၢ်ကျါ, လီၤတံၢ်ကျါ, မ့ၢ်မးဒီပုၢ်ဝဲၢ် ဘိဘိဖးဒိၣ်, ဒ်န့ၣ်အါထီၣ်ညၣ်ဂုၢ်ဒီးဘိ, ကဲပတယါဒီးလီၤ, တံၢ်ကျါလီၤခုဘၣ်, တယါဒီးဟီဒီပုၢ်ဝဲၢ်, တယါဒီးဘျီ, မ့မ့ၢ်အလီၤက့ၤက့ၤဘၣ်တကိးလီၤ, တနံၤညါလၢပှၤမုၣ်ပှၢ်ကျါမုာ်မးန့ၣ်ဧါ, ပှၤမုၣ်ပှၢ် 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 ပှၤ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 , နဲဒၣ်မးခုဘၣ်, ပှၤမုၣ်ပှၢ်, ပှၤမုၣ်ပှၢ်, ဝဲလၢဃူလၢဃးမုာ်မး တနံၤညါဒီပုၢ်ဒီဝဲၢ် ဝဲဘၣ်တကိးနီၤ, ပာ်ဝဲလူၤထံယီၤထံဆူၣ်နီၤ ဒီပုၢ်ဒီဝဲၢ်. ကဒီးကဒီးလံ ဒီပုၢ်ဝဲၢ်, ထံဆူၣ်မးတၢ်တလၢ ဘၣ်ဘၣ် ဘၣ်ဘၣ်နဘိလီၤ, ဘၣ်ညၣ်ဖၢဒီး, ပတံကျါလံ, ညၣ်ဖၢဘီနီၤ ဒီပုၢ်ဝဲၢ်, လၢဘၣ်လၢခါနီၤဖျါမးနီၤ, ညၣ်ဖၢဘီအိၣ်အါမးတၢ်ကျါ, ဝဲအီၣ်ဘၣ်ကိးဘၢဘၢမုာ်မး ဒီပုၢ်ဝဲၢ်, မူကိးဒုးက့ၤကၢအီၣ်ဂုၢ်ထံ တထံၣ်အီၣ်ဂုၢ်ထံနီတဘိဘၣ်တၢ်နံၤညါ, နကဘၣ်, ယကၢလၢ ဘူးခံပူၤလဲၣ် တထံၣ်အီၣ်ဂုၢ်ထံနီတဘိဒီး, တၢ်ဘၣ်ဒိၣ်မးကၢတဒု, ဘၣ်ကဘၣ်, ဘၣ်, ဘၣ်ဘီခံဘိ, ဝါ, ဘီခံဘိဒိၣ်မး လၢခါ, ကမ့ၢ်ကကၢလၢဘၣ်ဒိၣ်လဲၣ်, တပျၢ်ဂီၤဒိၣ်သံ ဒီပုၢ်ဝဲၢ်, လၢဃၣ်ဒီးတကးနီၤ. တံၢ်ကျါလီၤခုပၢ်, ထံဘိတဖၣ်န့ၣ် ခုပၢ်ဝါလီၤကဒီးလံဒီပုၢ်, ဘၣ်ခုခုပၢ်, ဟဲအိၣ်ဘူးလီၤဘၣ်ရၢလီၤဒီပုၢ်, ဝါ, တၢ်လၢတၢ်အဲၣ်နၤတကိးဆူၣ်မး, အိၣ်ဘူးနၤဘျီလၢတၢ်အါထီၣ်ရံၣ်ထီၣ်ဃီလီၤ, အန့ၣ်လီၤသၢဘိ, သၢဘိနီၤဒီပုၢ်, ထံဘိလီၤနီၤ, ဒီပုၢ်ဝဲၢ်, ဂ့ၤမး, ထံဆါလီၤခုခုပၢ်, ဆူၣ်ဆူၣ်နီၤ. တၢ်အဲၣ်အိၣ်ဘူးဒီးကိးညါတကဲး, ညါခံဘိသၢဘိ, ပဝဲညါလၢတၢ်ခံဘိ, ဒီးညါဖၢဘိနီၤ, တၢ်လၢတၢ်အဲၣ်ကကလီၤနီၤ, တၢ်နၤတၢ်ခံ, တၢ်လၢမၤန့ၣ်ဒ်သိးနီၢ်ယူၤသံနီၢ်ယူၤမူလီၤတဘိ, မ့ၢ်ယူၤသံလီၤထံနုာ်လီၤပဲာ်သဲ, လီၤတံၢ်ကျါ, မ့ၢ်ယၤတဟိမး, လၢဃၣ်ခံဘိ ညါဖၢဘီတဘိ, ဒိၣ်ဒၣ်ဂ့ၤဒီး, ဝဲဒၣ်သ့ယဲလီၤ လီၤတံၢ်ကျါလီၤ, ခုခုပၢ်ဝါလီၤကဒီးလံ ဒီပုၢ်ဒီဝဲၢ်ခဲခါ, ဝဲဒၣ်လူထံဆူၣ်ပူၤလၢဃၣ်ဒိၣ်မးဒီပုၢ်ဝဲၢ်, ဘၣ်, ဘၣ်, နကမိၢ်, ဝါစဘါတကျိ, အံၤ လီၤတံၢ်ကျါဒီပုၢ်ဝဲၢ်, အံၤ ထံဆါလီၤ, အံၤ ဒီပုၢ်ဒီဝဲၢ်န့ၣ်ဒီး ညၣ်ဂုၢ်ဂီၢ်ဒိၣ်တံၢ်တဘိ, ပဆိၣ်ဆိၣ်ဝါခုပၢ်နီၤ, ဒီပုၢ်ဒီဝဲၢ်, ညၣ်ဂုၢ်ဂီၢ်ဒိၣ်တံၢ်, တၢ်လၢန့ၣ်ဘၣ်ညၣ်ဂုၢ်န့ၣ် ညၣ်ဂုၢ်ဆံၣ်ဆါပိာ်ထံဘၣ်တၢ်ဘိနီၤ, မ့ၢ်ကိးဆံၣ်ဆါပြး, ဖးန့ၣ်လီၤယၤ, မၤတံၤဝဲကိာ်ပူၤဂၤ, မ့ၢ်ဘၣ်နီၤ, ဒီပုၢ်ဝဲၢ်ဖးန့ၣ်လီၤဝဲ, ဝါ, ဒီပုၢ်ဝဲၢ်ဖးန့ၣ်, လၢဃၣ်ဂီၢ်ဒိၣ်တံၢ်နီၤ ဒီပုၢ်ဝဲၢ်, ယအိးထီၣ်လၢယီၢ်ကတံၢ်အီၤယထံၣ်အီၤကျဲကတၢၢ်, လၢဖိလဲၣ်, မ့ၢ်အီၤ, အံၤ ဒီပုၢ်ဒီဝဲၢ် ညၣ်ဂုၢ်ဂီၢ်ဒိၣ်နဲသိးမူခိၣ်ဘိညါ, လီၤတံၢ်ကျါ ဒီပုၢ်ဒီဝဲၢ်, န့ၣ်ဒီးလၢဃၣ်ဖျၢၣ်, ညၣ်ဂုၢ်ဂီၢ်ဒိၣ်ဒီးလၢဃၣ်ဂီၢ်ဒိၣ်တဘိနီၤ ဒီပုၢ်ဝဲၢ်, ဖးန့ၣ်လီၤယၤ, တံၢ်ကျါဖးန့ၣ်, ထံဆါလီၤခုခုပၢ်, မ့ၢ်, မ့ၢ် တံၢ်နီၤ, န့ၣ်ဒီးဖးဒိၣ်တဘိလီၤလံ ဒီပုၢ်ဝဲၢ်, တၢ်နံၤညါ, န့ၣ်ခံဘိလံ, မ့ၢ်, လီၤတံၢ်ကျါဒီးခုပၢ်, ဘၣ်တီၤလီၤ, မ့ၢ်, မ့ၢ်ဧါခုပၢ်, လီၤတံၢ်ကျါလံခုပၢ်, မ့ၢ်, ထံဆါလီၤ, တဝီဘိခံဘိ ဝီဘိခံဘိအါထီၣ်တၢ်လီၤ. ဘၣ်ခုဘၣ်, ဘၣ်မ့ၢ်လၢတၢ်, ညီ, ဝါ, ပှၤတဲလၢဃၣ်ဘၣ်နီၤ ဒီပုၢ်ဒီဝဲၢ် ကဘၣ်တကိးနီၤ, ဘၣ်ပဖျဲၣ်လံ, ဖျဲၣ်ခံဖျဲၣ်မး. ဝါ, ဘိဘိဂီၢ်ဒိၣ်တံၢ်ဒီပုၢ်ဝဲၢ်, ခံဘိ, ခံဘိလၢ, တံၢ်ကျါခုဘၣ်, ခံဘိနီၤ ဒီပုၢ်ဒီဝဲၢ်, ဒီးတံၢ်လီၤလံဂၤဒီးခုဘၣ်, ထံဆါလီၤခုခုဘၣ်, မ့ၢ် ဘၣ်ဘိဘိခုဘၣ်, ဟါ, ဘၣ်ဘိလီၤတကဒီးဂ့ၤလီၤ, တံၢ်ကျါ, ဘၣ်က့ၤလၢခံလီၤကၢ်ဟါ, လၢဃၣ်တဘိကဒီးတဘ့ၣ်ဒီပုၢ်ဒီဝဲၢ်, မ့ၢ်, မ့ၢ်, ကဲ ဒီပုၢ်ဝဲၢ် ခါခါခုခုပၢ်ဝါလီၤကဒီးလံနီၤ, ဝဲဘၣ်တကိးဒီးမုာ်မး. န့ၣ်ခုဘၣ်, တနံၤညါ အကဲပဒိၣ်ဒီးဘီၣ်မ့ၢ်အိၣ် ပကလဲၤသိးအီၤနီၤမိၢ်, မ့ၢ်, ဘၣ်ဒုးလဲၤက့ၤအီၤလၢခံကုထံဒီးနီၤ, မ့ၢ်, ဘၣ်လၢဃၣ်ဒိၣ်ခံဖျၢၣ်, ဝါ, ဂီၤဒိၣ်တံၢ်နီၤ, ခံဖျၢၣ်အီၤခုဘၣ်, ဝါ, လၢဃၣ်ဒီးတကးဒီးဝဲ ခံဖျၢၣ်ဒီးကွၢ်ဂ့ၤ, ခံကျါလီၤနီၤ. ဘၣ်ကဘၣ်. ဘ့ၣ်ခံဘ့ၣ်. ကဒီး. ဝါ, လီၤတံၢ်ကျါ. ဝါ, တဝီညါဒုးကွၢ်ဂ့ၤမးဒီပုၢ်ဝဲၢ်အံၤ, ကဒီးလၢဃါစိ, အူအူဘိဘိဖးဒိၣ်တံၢ်နီၤ. ဘိဘိဖးဒိၣ်. လီၤဂ့ၤပျံၤကဘၣ်, လၢဃါသၢဘိ, ကဒီးခံဘ့ၣ်မ့ၢ်ဧါကဘၣ်. ဝါ. လီၤတံၢ်ကျါ ခုကဘၣ်. မ့ၢ်. ဘၣ်တီဘၣ်. ဘၣ်တီဘၣ်. မ့ၢ်. ဝဲအဘၣ်တကိးဒၣ်မုာ်မး ဒီပုၢ်ဒီဝဲၢ်, တခါအံၤဒုးခုပၢ်ကၢလီၤဝါလီၤကဒီးလံနီၤ. ညၣ်ဖၢ, ဝါ. လီၤတံၢ်ကျါခုကဘၣ်. ညၣ်ဖၢဘီခံဘိဒီး, ဘီဒိၣ်တံၢ်, ညၣ်ဖၢသူအီၤ. တံၢ်ကျါလီၤ. လီၤတံၢ်ကျါ, ဖံဆါလီၤကဘၣ်ဖးန့ၣ်. ဖးန့ၣ်ဝဲ တဘၣ်တဲဖးန့ၣ်လီၤ. ပာ်ကၢလီၤကဒီးလံဒီပုၢ်. ဘၣ်ကဘၣ်. ဘၣ်ကဘၣ်. လၢ ဝဲအဘၣ်ယဲနီၤ, မ့ၢ်, ဖျၢၣ်ခံဖျၢၣ် ဖျၢၣ်ခံဖျၢၣ်. ဝါ, ဒီးညၣ်ယံၤဒီးလၢဃါယံၤစိကဘၣ်နီၤ. ညၣ်ယံၤ, ညၣ်ဂုၢ်ဘိဖျါလီၤက့ၤ, အဂီၢ်ဆံးဒိၣ်ကလၢ, ဟ့ၣ်လီၤက့ၤပှၤလၢညၣ်ဒိၣ်မး, မ့ၢ်, မ့ၢ်. တၢ်ညါပျၢ်ဝဲညၣ်အိၣ်လဲၣ်လိၤလဲၣ်, ညၣ်အိၣ်န့ၣ်ထီၣ်ဆါဆါကျါ, ပျၢ်အီၤကဘၣ်, အဂီၢ်မ့ၢ်ဒိၣ်ဘျီန့ၣ် အက့ၤဝါလီၤလၢလၢဃီလီၤ, ပဃီလၢဃီကိးမုၢ်နံၤလီၤမး. ဝဲကဲဒီးစၢၤဟီ, ပမ့ၢ်ထီပတၢ်တတၢ်လီၤ, ပမ့ၢ်ယူၤတဝံၤလီၤ ပမ့ၢ်ယူၤဘၣ်ဟီဒီးပၢ်ကဟဲယူၤ, ဒီးမ့ၢ်ဟဲဝဲဒၣ်, ဟဲဝဲဒၣ်ဘျီယူၤကကဲထီၣ်, ဘၣ်ဘၣ်တၢ်, စၢၤမ့ၢ်ဒိၣ်ဒီး ဒီပုၢ်ဒီဝဲၢ်, နီၢ်ခုစၢၤပူန့ၢ်ပၢ် ပၢ်လၢဃီ, မ့ၢ်လၢကစၢ်ကျီလီၤတၢ်အံၤ, ဒီပုၢ်ဒီဝဲၢ်ဝဲဒၣ်ဘျၢထံဘူတနီၤနီၤ, ဘၣ်တီၤဒုးန့ၢ်အီၤက့ လၢဃူလၢဃါကဒီဖိ, ထံဘူအါလၢကဒီဖိနီၤ ဒီပုၢ်ဝဲၢ်, ဝဲဘၣ်တကိးတၢ်အါဂၤအံၤမုာ်မး ဒီပုၢ်ဒီဝဲၢ်, ဝဲဘၣ်တကိးတၢ် လိၣ်က့ၤဖးထီနီၤ, ကဲတကဲဒုးတဖုၣ်ကီးဘၣ်ဒီပုၢ်ဝဲၢ်, ဝဲမ့ၢ်ကဲဒုးဝဲဒီးနံၤမုၢ်ဟါ, မ့ၢ်အကဘၣ်. န့ၣ်ခီပညီဒီး, ဖျၢၣ်ခံဖျၢၣ်, ဖျၢၣ်မးန့ၣ်ဖျၢၣ်က, န့ၣ်ဒီး, ဝါ, ဒီးတၢ်တဖျၢၣ်ဒုးနီတဘျဲၣ်, ဒီးတကးဒီး, ဘျီဒီးပကၢတဂၤ, မ့ၢ်, ဘၣ်ခံဖျၢၣ်မးနီၤ, ဝါ, ဂီၢ်ဆံးဘိဂီၢ်ဒိၣ်တဘိဒီးဝဲ လီၤတံၢ်ကျါခုခုဘၣ်, မ့ၢ်, အါထီၣ်. မ့ၢ်, ပာ်ကၢလီၤကဒီးလံဒီးဘၣ်. ဘၣ်ကဘၣ်, ဘၣ်, လီၤတံၢ်ကျါ, ဘၣ်ဒီးဒူနီၢ်ပျၢ်လၢၤဘၣ်နီၤ, ဒီးဃါတဖျၢၣ်ကဒီတဘ့ၣ် ဘၣ်လီၤခုခုဘၣ်ဝဲဘှီဘှီ, မ့ၢ်ဘၣ်လီၤ. မ့ၢ်အကဘၣ်, မ့ၢ်ဝဲ, ဝဲဒၣ်မ့ၢ်ပာ်လၢနီၢ်ဆံးခါအံၤလီၤ. ဘၣ်ကဘၣ်, အဝဲက့ၤလၢပာ်လၢဃီလၢစ့ၢ်ကီး ခးမးက့ၤယူၤဘၣ်ဒံး, ဒီးထံဒုလံဒီး, ဒီးနဟဲကဝဲ, တၢ်နတဟဲကွၢ်ညီနီၤခီဒီး, ဒီး, တၢ်လီၤက့ၤကဘၣ်, ဝါ, ကွၢ်လၢဃါတဖျၢၣ်အံၤန့ၣ် ဒီပုၢ်ဒီဝဲၢ်ကွၢ်ဂ့ၤမး မ့ၢ်မ့ၢ်တၢ်တဖျၢၣ်အံၤန့ၣ်နီၤ ဒိၣ်တံၢ်, မ့ၢ်လၢဃါသၢဖျၢၣ်နီၤ ဒီပုၢ်ဝဲၢ်, ဖျါစဲးဖျါစဲးနီၤ ဒီပုၢ်ဝဲၢ်, ဖျါစဲးဖျါစဲးအီၤဘၣ်လီၤကဘၣ်, ဘၣ်စဲးဖိစဲးဖိစဲးဖိ, မ့ၢ်, အါထီၣ်, မုာ်မး, မ့ၢ်. ဘၣ်ကဘၣ်, ဘၣ်ကဒီးဘ့ၣ်လီၤဒီပုၢ်ဝဲၢ်, လၢဖးဒိၣ်ဘျဲၣ်ဒ်တၢ်မ့ၢ်, မ့ၢ်, မ့ၢ်, အိၣ်ဒီးလၢဖးဒိၣ်ဘျဲၣ်, မ့ၢ်, မ့ၢ်. ပပာ်ကကၢထီၣ်လၢဖးဒိၣ်တံၢ်တဖျၢၣ်နီၤ ဒီပုၢ်ဒီဝဲၢ် ကဘၣ်တကိး မ့ၢ်ဘၣ်တီၤဒုးကန့ၢ်အီၣ်ဘၣ်ညၣ်ဂုၢ်ညၣ်အိၣ်ဘိဘိနီၤ. ဘၣ်ဒီးဒူၣ်နီၢ်ပျၢ်လၢၤဘၣ်, နီၢ်တံၢ်ကျါလံ ခုဘၣ်, မ့ၢ်, ယဘၣ်တအါနီၢ်ဂီၤတခီညါ, တၢ်တပျၢ်ညါ, ဘၣ်ဖျၢၣ်ခံဖျၢၣ်, ဝါ, ထံဆါလံ ခုဘၣ်, ထံဆါလံနီၤ, မ့ၢ်, မ့မ့ၢ်တဲလၢထံဆါန့ၣ် ဝဲမုၢ်ဒီးန့ၣ်လဲၣ်, မ့မ့ၢ်တဲလၢကီၢ်ပျုၤဘၣ်န့ၣ် ဖိလီၢ်ခံသးထံအီၤ, အိၣ်လၢဖျၢၣ်ဖးန့ၣ်ဒီး, ဝါ, နီၢ် တံၢ်ကျါခုဘၣ်, ဝဲဘိဘိနီၤ, ဝဲဘိဘိအီၣ်ဘၣ်လီၤ ဒီပုၢ်ဝဲၢ် ဝဲဘၣ်တကိးဘိဘိနီၤ, မုာ်မး, နီၢ်ခုပာ်ကၢလီၤဒီးလံ ဒီပုၢ်ဝဲၢ် ကွၢ်ဘၣ်တကိးနီၤ, ဘၣ်တီၤဒုးကန့ၢ်အီၣ်ဘၣ်လၢဃုလၢဃၣ်နီၤ, ကညါဝဲဒၣ်မုာ်မးဒီပုၢ်ဝဲၢ် တၢ်အၢ တၢ်တကိဘၣ် တၢ်ခုၣ်ယုၢ်ကလာ်. ဘၣ်ခုဘၣ်, ဘၣ်ခံဘိ, ဘၣ်တၢ်နီၤ, ဘၣ်လၢမုၢ်ဂီၤဖဲဒီးလီၤနီၤ, မုၢ်တၢ်ဆဲးလၢ်, ဘၣ် က့ၤလီၤဝဲပၠးကွၢ်, က့ၤလီၤဝဲယၤ, မ့ၢ်, က့ၤလီၤဝဲပၠးဝဲလၢလါစဲးနီၤ ဒီပုၢ်ဝဲၢ်, မ့ၢ်, တၢ်တိာ်ဝဲတဘၣ်လဲၣ်နီၤ မ့ၢ်, က့ၤဝဲဘၣ်လၢလါစဲး ဒီပုၢ်ဝဲၢ် ကွၢ်ကွၢ်လၢမိၢ်တၢ်နီၤ, မိၢ်ဒီး ဆိကမိၣ်ဒီး နဲလၢဃၣ်ဒီးဒူၣ်လၢအဖဲတသီၣ်တတဲဘၣ်ယၤဒီး, ဟးမၤဒီးညၣ်ဂုၢ်ဖိပၠး ညၣ်အိၣ်ဖိပၠး ပှၤတဂၤပလါတဲ, ယဆိကမိၣ်လၢအီၣ်ညၣ်ဂုၢ်ညၣ်အိၣ်တဒူၣ်ဘၣ်, ယဲနသုးဒီးမ့ၢ်မနီၤသ့ၣ်နဖံ လၢဃၣ်ကျီၤ, ညၣ်ဂုၢ်ညၣ်အိၣ်လဲၤလဲၤဒီးဒၣ်အံၤ, ဟးန့ၣ်ဒီး, အံၤဒီးအိၣ်ခိးဒီး, အံၤလဲၣ်ဒီးဝဲ အန့ၢ်လၢဃၣ်စဲးဖိလီၤ မ့ၢ်ဝဲ, တံၢ်ကျါ, ဒီပုၢ်ဝဲၢ်, မိၢ်န့ၢ်ဝဲ ဘျဲအီၣ်ဖိကဒါတဂၤနီၤ, အံၤ နသးကွၢ်ပပာ်တၢ်န့ၣ် ကွၢ်ကွၢ် အမိၢ်ကိးမး အၢ အၢ ဘၣ်သ့ၣ်ညါန့ၣ်ဝဲ, ဘၣ်လိၣ်အီၣ်တၢ်လၢၤဘၣ်, အၢ အၢ တဲဝဲဒၣ်, လၢဝဲလီၤတိၢ်ခိၣ်ဒီးနၤဝဲလၢထံကျါဝဲတဘၣ်, ဝါ, လီၤတံၢ်ကျါခုဘၣ် အိၣ်လၢကံလိညါ, မ့ၢ်တၢ်ဒ်ကံလိ, အိၣ်လၢညါဘိ, ကွၢ်ဂ့ၤမးဒီးဝဲ, ထံလီၤကၠီၤဘၣ်ဖိ, ဘိဘိဖးဒိၣ်ကံ, လီၤတံၢ်ကျါ, ယကွၢ်ဝဲလၢဒ့မုၣ်တဂၤ, ဒ့မုၣ်တဂၤက့ၤဝဲ သွံခိၣ်ဒူဖးန့ၣ်လီၤဝဲ, ဖးန့ၣ်, ကွၢ်ပၠးဝဲဒ်, လၢနီၢ်အဲၣ်ဝဲဒ် ဆိကမိၣ်ဒ်မ့ၢ်ဝဲဒီးဒိၣ်လၢထံနံၤဂၤန့ၣ်ဒ်, မ့ၢ်, ပှၤတဂၤန့ၣ် မုၢ်ဂီၤမ့ၢ်ဝဲဒီးဒိၣ်, ဟးကၢဂုၢ်ထံ, ဟးကၢဂုၢ်ထံ, မ့ၢ်, ဒီး, ထံၣ်ဘၣ်ဒီး ကုဒုဂ့ၤမး, မ့ၢ်ဒီးလီၤတံၢ်ကျါ ကုဒု, ကံဒံလီၤ, ကွၢ်ပၠးလၢဒ့မုၣ်တၢ်ဂ့ၢ် လီၤ, လၢဃိလၢဘၣ်န့ၣ် ခီၣ်ထဲလီၤ, လၢ, ဒီဒူၣ်ဒီး, လီၤတံၢ်ကျါဒီး နီၢ်ဆိကမိၣ်လၢ, ကွၢ်လၢအံၤ, လီၤတံၢ်ကျါဝဲ, ဖးန့ၣ်လီၤယၤ ဖးန့ၣ် ဖးန့ၣ်, ပကွၢ်အံၤကထုး, ပှဲၤသိးနတၢ်ညါန့ၣ် ပှၤနီၤ, အပှဲၤသိးဝဲ, လီၤတံၢ်ကျါ, လီၤတံၢ်ကျါလီၤဝဲ ဖးန့ၣ်လီၤ ကုခံလဲၣ်ဒီးယဲ ကုခံဒီး, ဘၣ်ဒီးတၢ်အါကဲး, လၢခါဘိဖးဒိၣ်ကံ, ဝဲဝဲဒိး, မ့ၢ်လံ, မ့ၢ်ယၤ, မ့ၢ်လံ, မ့ၢ်လီၤတံၢ်ကျါလီၤ ဒီး, လီၤတံၢ်ကျါ, တဝဲဖဲလၢတၢ်တၢ်နီၤ, ပဝဲတၢ်ပကိးလၢဝဲတဘၣ်လၢၤဒီး မ့ၢ်, ကဲ ဒီပုၢ်ဝဲၢ် ခါခါဒုး ခုပာ်ပယီၤလီၤလံ ဟးက့ၤဝဲပၠး လူပယီၤဟံၣ်ဆူၣ် လူလၢ်တီနီၤ, မ့ၢ်, လူမုၢ်ဝါပဟဲဝဲကစးအီၤန့ၣ် ဒီပုၢ်ဝဲၢ်, ပဘၣ်တကိး ခါဒုး ခုပာ်ကၢလီၤကဒီးလံ ဒီပုၢ်ဝဲၢ်. ဘၣ်ခုဘၣ်, ဘၣ်, ဘၣ်, မ့ၢ်, ဘၣ်ဒီးဒဲးစိၤလၢတဘ့ၣ်လီၤ, ဘၣ်ဒဲးစိၤလၢတဘ့ၣ်ဒီး လၢဃါတၢ်ခံဖျၢၣ်, ဝါ, ဒီးညၣ်ဒီးလၢဃါနီၤ, လၢဃါခံဖျၢၣ်ဒီးညၣ်, ဘိ, မ့ၢ်, မ့ၢ်, ဘၣ်က့ၤ ဘၣ်က့ၤဘၣ်, ခံဖျၢၣ်ခံဖျၢၣ်, တဖျၢၣ်လွံၢ်ဖျၢၣ်ဘၣ်, မုၢ်ပၢ်ကၢလီၤကဒီးလံ ဒီပုၢ်ဝဲၢ်ခဲခဲ ဘၣ်ဒ်လဲၣ်ဒီး ဘၣ်ဘၣ်လၢခါဖုၣ်, ဘၣ်မၤကလဲၣ်ဒီး တၢ်အိၣ်တဂၤတမ့ၢ်, တၢ်အိၣ်မ့ၢ်တၢ်ဘၣ်ဒိၣ်မ့ၢ်, ဘၣ်လၢ, ဝါ, ဖးဒိၣ်တၢ်အံၤနီၤ, လီၤတံၢ်ကျါခုဘၣ်, လီၤတံၢ် ဖျၢၣ်ဖးဒိၣ်တၢ်အံၤ, လီၤတံၢ်ကျါထံဆါလီၤ, မ့ၢ်, မ့ၢ်, ဝဲအီၣ်မုာ်မးနီၤ ခုဘၣ်နီၤ, ဝဲအီၣ်အဂၤ ဝဲအီၣ်မုာ်မး ဒီပုၢ်ဒီဝဲၢ် ဝဲအီၣ်ဘၣ်တကိး ဘၣ်ခုဘၣ်, ညၣ်အိၣ်, နီၢ်မိၢ်ထၢဝဲမ့ၢ်ဧါ, နီၢ်မိၢ်ထၢဝဲ, ထၢဝဲဒီးလီၤဆိဝဲဒၣ်, မိၢ်သးလီၤညၣ်ဂုၢ်ညၣ်အိၣ်ဘၣ်ထၢဘၣ် ထၢဝဲဒီး, တၢ်န့ၣ်န့ၣ်ယဟံးဝဲလဲၣ်, ဟံးဝဲလၢဟံၣ်, ဘၣ်ဟံးဝဲဒၣ်ဘၣ်, ဟံးန့ၢ်အီၤဒီး, အတအီၣ်ဒၣ်ဘၣ်လီၤကိးဝဲဒၣ်, အန့ၣ်န့ၣ်တီဝံၣ်မး, ဝါ, လီၤတံၢ်ကျါ, ဖးန့ၣ်ဖးန့ၣ်ခုခုဘၣ်, ဆါလီၤ, လၢခါဂီၤဒိၣ်တၢ်အံၤနီၤ ဒီပုၢ်ဝဲၢ်, ညၣ်ဖၢ ညၣ်ဂုၢ်ညၣ်အိၣ် ပညၣ်ပၢ်, ညၣ်ဖၢ ဝါ, ဆိ, အိၣ်ဒံး အိၣ်ဒံးခုဘၣ်, ဝါ, ကွၢ်ဂ့ၤ ကွၢ်ဂ့ၤခုဘၣ်, ဖးန့ၣ်လီၤ ဖးန့ၣ် ဖးန့ၣ်, ထံဆးခုဘၣ်, လီၤတံၢ်ကျါလီၤ မုာ်မး ဒီပုၢ်ဒီဝဲၢ်, ဝဲဘၣ်တကိးနီၢ်စ့ဖိနီၤ, မ့ၢ်, ဝဲဘၣ်တကိး ဘၢဘၢ မ့ၢ်, မုာ်မး, မုာ်ယဲဝဲဒီးနံၤတုၤလၢမုၢ်ဟါသ့ၣ်မုာ်အဲၣ်ခုဘၣ်, ယဒ့ကတ့ၢ်လံအီၤ, ဝဲ, ကပာ်ဝါလီၤကဒီးလံ ဒီပုၢ်ဝဲၢ်ခဲခဲ ဘၣ်ခုဘၣ်, မ့ၢ်ဒီးအိၣ်ဝဲမုာ်တီတီနီၤ, တၢ်ဒိၣ်မး, တၢ်ဘျၢဘျၢဖးန့ၣ်, ဝါ, လၢဃါဒီးတကး ဒီပုၢ်ဒီဝဲၢ်, ဒီးတကးဒီး, အူ, အိၣ်လၢဖုတကဲစိၤဒ့ဒီး, ကွၢ်ဂ့ၤမး, ခုဘၣ်, မ့ၢ်, လၢပီၢ်သီသီလံဘၣ်ဒီး, လီၤတံၢ်ကျါခုခုဘၣ်, ပာ်ကၢလီၤကဒီးလံ ဒီပုၢ်ဝဲၢ်, ဘၣ်ခုဘၣ်, ဝါ, ဘၣ်ကိးထံၣ်ဒဲလီၤနီၤ တၢ်တီၢ်အံၤ, မုာ်မး ဒီပုၢ်ဒီဝဲၢ်, နီၢ်ခုပၢ်တဂၤအံၤ, အဝဲဘၣ်ဖဲဟဲဖံနီၤ ဒီပုၢ်ဝဲၢ်, ဝါလၢပနီၢ်ဆံးခါဒီး ပကမၤပမိၢ်ကန့ၣ် ခါပမိၢ်မၤကဒါဒီးပှၤကန့ၣ်, နီၢ်ဖိမိၢ်နီၤ, ကဒီးလၢဃါစိဒီးဝဲကွၢ်ဂ့ၤမး, ခါဒီး ပမိၢ်ဝဲမ့ၢ်ဘၣ်ဖဲန့ၣ် ပလဲၤဖဲန့ၣ်ယၤ, ခါအံၤဒီး ပဝဲမ့ၢ်ဘၣ်ဖဲန့ၣ် ပမိၢ်လဲၤကဒါဒီးကန့ၣ်, ပမိၢ်လီၤဖိသၣ်ခွါ, လီၤဖိသၣ်လံတီတီလီၤ ဆိကမိၣ်န့ၣ်လီၤ, မ့ၢ် ပမိၢ်သးဒိၣ်ကါယဲၢ်, ပပၢ်, မ့ၢ်ဧါ, ပပၢ်ကၢလံ ဒီပုၢ်ဝဲၢ်, မိၢ်ကၢတပှၢ်တၢၢ်အံၤလီၤ. ဘၣ်ယၤနီၢ်မိၢ်, ညၣ်ဂုၢ်ဖိ, ဘၣ်ညၣ်ဂုၢ်ဖိတဘိနီၤ ဒီပုၢ်ဝဲၢ်, တံၢ်ကျါလံနီၢ်မိၢ်, ကဘၣ်တကိးလၢခုပၢ်ထုးအီၣ်သွဲနီၤ ဒီပုၢ်ဝဲၢ်, ဘၣ်နီၢ်ခုပၢ်, ဘၣ်လၢကဘၣ်နၤမိၢ်, ဘၣ်က့ၤကဒီဘ့ၣ်လၢဃၣ်တဖျၢၣ်, ကဒီဘ့ၣ်လၢဃၣ်တဖျၢၣ်, လီၤတံၢ်ကျါလံခုပၢ်, ညၣ်တဘိ စိဒၣ်ဟီဒီး, လၢဃၣ်ကဒီညၣ်ဒီး, ညၣ်တဘိဆံးကတၢၢ်လီၤလၢပှၤကျါ, တံၢ်ကျါလီၤနီၤ, လီၤတံၢ်ကျါခုပၢ်, မ့ၢ်, ပၢ်ကၢလီၤကဒီးလံ ဒီပုၢ်ဝဲၢ်, ပဝဲဒီးတၢ်နီၢ်တစ့ၢ်ဖိဝံၤဘျီ ပက့ၤတဲဘၣ်တကိးတၢ်လီၤနီၤ ဒီပုၢ်ဝဲၢ်, ဘၣ်သးပှ့ၤလၢမူခိၣ်ကစူၤတနံၤ တၢ်အၢၣ်ဒီနံၤ, တၢ်အၢၣ်ယဲဒုးဝဲဒၣ်ဒီးတၢ်တကိၢ်ဘၣ်မုာ်မး ဒီပုၢ်ဝဲၢ်. ဘၣ်ကဘၣ်, စိလၢ်, ဝါ, ဂီၤ ဒိသၣ်အံၤ ကဘၣ်ကွၢ်ကသံ, ဝါ, တဖျၢၣ်ဖျၢၣ်နီၤ ဒီပုၢ်ဝဲၢ် တဖျၢၣ်ဒုးအိၣ်လၢကံလိညါနီၤ ကဘၣ်နီၤ, သၢဖျၢၣ် 3 ကံလိ ဒီပုၢ်ဝဲၢ်ဧၢ, လီၤတံၢ်ကျး, အိၣ်ဒံး 1 ကံလိဧါ, အိၣ်လၢတဘၣ်ဃီဧါ, သၢဖျၢၣ်လီၤမးနီၤ အိၣ်တဖျၢၣ်ဒံး, ဝါ, ဒီပုၢ်ဝဲၢ်နီၤ ကွၢ်ကသံ, လီၤတံၢ်ကျး, ထံဆါလီၤ, အီၣ်ဘၣ်တၢ်ဟီလီၤ, အီၣ်ဘၣ် အီၣ်ဘၣ်, အီၣ်ဘၣ်တကိးတၢ်မုာ်မးဒီပုၢ်ဝဲၢ်. ဘၣ် ကဘၣ်, လီၤတံၢ်ကျး, လဲၤကွၢ်က့ၤ လီၤတံၢ်, ဒိကျၢၤဘၣ်ကါ ပညီခီၣ်လီၤဃ့ကျီဘၣ်ညီ, မ့ၢ်, ဝါ, လီၤတံၢ်ကျး ကဘၣ်ကလီၤတဲနီၤ, လီၤတံၢ်ဒီပုၢ်ဝဲၢ်, လၢဃၣ်ဒီးတကးနီၤ ကွၢ်ဂ့ၤမး, ဒီးတကးလၢလၢ, လွံၢ်ဘိနီၤ ကဘၣ်နီၤ, ဝါ, ဖးန့ၢ်ဖးန့ၢ်, ကဝဲဘၣ်ယဲ ကဝဲမုာ်ဒီနံၤ ဒီပုၢ်ဝဲၢ် ဝဲဘၣ်တကိးဘၢဘၢနီၤ, တနံၤညါဒုးဟဲလူၤမုၢ်ဝါ 9 နၣ်ရံၣ် ခါခါအံၤဒုးမုၢ်ဃ့လီၤလံ, ဟဲဒၣ်ဒုး, ကဝီၤအါက့ဘၣ်, ဘဲယဘၣ်ဒီပုၢ်ဝဲၢ်, ဝါ, လီၤတံၢ်ကျးဒီးကဘၣ်. တၢ်ဝါလီၤကဒီးလံ ကီၢ်ဘၣ်တကိးလၢ ကဘၣ်ထုးအီၣ်သွ့နီၤ ဒီပုၢ်ဝဲၢ်, ဘၣ်ကကုဘၣ်, ဘၣ်, ဘၣ်ဖျၢၣ်ခံဖျၢၣ်နီၤ ကီၢ်ဘၣ်တကိး, ဝါ, ခံဖျၢၣ်နီၤ ဝီဒိၣ်တံၢ်ဒီပုၢ်ဝဲၢ် ခံဖျၢၣ်, ထံဆါလံကဘၣ်, မ့ၢ်လီၤတံၢ်ကျါလံ, မ့ၢ်, ဘၣ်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 , တၢ်မ့ၢ်ကဲလၢမုၢ်မျီန့ၣ် မ့ၢ်အန့ၣ်စှၤမုၢ်လီၤန့ၣ်, မ့ၢ်, တၢ်မုၢ်မျီလီၤ, မ့ၢ်, မ့ၢ်, က့ၤဆူၣ်မးဒီပုၢ်ဝဲၢ်, ဘၣ်ကဘၣ်, ဝါ, ဝါ, ညၣ်ဖၢလၢဃၣ် ကွၢ်ဂ့ၤမးဒီပုၢ်ဝဲၢ်, လီၤတံၢ်ကျါနီၤကဘၣ်, မ့ၢ်အဝီအါဘျီအါ ကကဘၣ်, ပကဝဲက့ၤခံထံလီၤယၤ, မ့ၢ်, ဝဲဘၣ်တကိးအံၤမး, အဝဲဘၣ်က့ၤ, ဒၢလီၤပှဲၤထီၣ်ပီၣ်လဲၣ်ပူၤဝံၤန့ၣ်ဒီး ဝဲတဒၢဘၣ်ဒံး ဝဲခံထံလီၤနီၤ ဒီပုၢ်ဝဲၢ် ကီၢ်ဘၣ်တကိး, ဒုးခုပၢ်, အၢထီၣ်ဒီးလၢထီၣ်လံဒီပုၢ်ဝဲၢ်. ထံဆူၣ်မးလီၤဒီပုၢ်ဝဲၢ်, ဝဲမုာ်မး ထံဆူၣ်လၢဃၣ်ဖျၢၣ်ဖျၢၣ်ကွၢ်ဂ့ၤယလီၤဒီပုၢ်ဝဲၢ်, ကွၢ်ဂ့ၤမး ဖျၢၣ်ဖျၢၣ်ဖးဒိၣ်တံၢ်, ပာ်ဖှိၣ်အီၤဒီးကွံာ်ဒီးလံ, ဝါ, ယထံၣ်တိတဖျၢၣ်လံ ကဘၣ်ဖဲမူခိၣ်, ဘၣ်ကဘၣ်, ဝါ, သၢဖျၢၣ်နီၤဒီပုၢ်ဝဲၢ်, လီၤတံၢ်ကျါ, မ့ၢ်, ထံဆါလီၤကဘၣ်, ဝဲက့ၤတဝီလီၤနီၤဒီပုၢ်ဝဲၢ်, ပှၤကၢလၢဖးဒိၣ်, မ့ၢ်, မ့ၢ်, ပှၤဘၣ်တကိးဒီပုၢ်ဝဲၢ်, ပဝဲက့ၤလီၢ်ခံတဝီလီၤနီၤအံၤ, ပှၤကၢလၢဖးဒိၣ်နီၤဒီပုၢ်ဝဲၢ်. လီၤတံၢ်လံကဘၣ်, တသ့ၣ်ညါဘၣ်, ကဲ ဒီပုၢ်ဝဲၢ်, နီၢ်ကပၤကဝဲက့ၤလီၢ်ခံကတၢၢ်တဝီလီၤနီၤ ဒီပုၢ်ဝဲၢ် ကွၢ်ဘၣ်တကိးနီၤ, ဒုး ခုပၢ်ကၢထီၣ်တလၢလီၤလံ, ကၢထီၣ်ဝါလီၤကဒီးလံ ဒီပုၢ်ဒီဝဲၢ်, နညါဝဲဒၣ်မုာ်မး, ဘၣ်နီၢ်ခုပၢ်, ဘၣ်, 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 အိၣ်ဒံးနီၢ်ခုပၢ်, ဒဲးသူမဲာ်, လၢဃါဒဲးသူမဲာ်နီၤ ဒီပုၢ်ဝဲၢ်, အိၣ်ဒံးဖျၢၣ်ဒံးဘၣ်, တၢ်ကတၢၢ်, တၢ်ကတၢၢ်ဖျၢၣ်လီၤ, လၢလီၤနီၤ အိၣ်ဒံးဖျၢၣ်ဒံး ခံဖျၢၣ်, ခံဖျၢၣ်, တ့ၢ်လီၤမး, တၢ်ခါကဲပနီၢ်ပိၢ်ဒၣ်လီၤမး, ပနီၢ်ပိၢ်ဟံၣ်ကဲလီၤ, ဘၣ်လၢဃါသၢဖျၢၣ်ဒီး, လီၢ်ခံကတၢၢ်ဘၣ်လၢဃါသၢဖျၢၣ် ဒဲးသူမဲာ်တဘ့ၣ်ဒီပုၢ်ဝဲၢ်, ပက့ၤက့ၤကွၢ်ဘၣ်တကိးပ လၢဃါလၢ မ့ၢ် လၢဖီခိၣ်ဒီး ပတၢ်လၢထံဆူၣ်တၢ်မး, ထံဆူၣ်ထံသီၣ်ဒိၣ်မး, လၢဖီခိၣ်နီၤ, မ့ၢ် လဲၤဒီပုၢ်ဒီဝဲၢ် ကွၢ်လဲၣ်, ကွၢ်လဲၣ်, တဂၤဒ်ဆိကမိၣ်ဒီး အဝဲန့ၣ်တၢ်ကမီၣ်မီၣ်ဒီးက့ၤဒီးဝၤအီၣ်ဒိၣ်သ့ၣ်, ကွၢ်လဲၣ်, သ့ၣ်ညါဘၣ်က့ၤလံ ဝၤပာ်ဖျိဟးယၤဘၣ်, ဝၤပာ်ဖျိအါ ဝၤပာ်ဖျိဝဲလဲၣ်, လၢဝၤ နဝၤနဟးလူလီၤလၢနကဝဲဒုပူၤ, ကွၢ်လဲၣ်ဒီပုၢ်ဝဲၢ်, လၢဃိလၢဃါ, ဒီးဝဲသွ့ဘၣ်အမဲာ်, နနနီၤ နမၤလၢထံန့ၣ်ယၤန့ၣ်လၢကဒီးနီၤ, အါလၢကဒီး, ကဒီးလဲၤလဲၤနီၤ, ပှၤနက့ၤဒီးနဖိအဲၣ်နၤဒွဲၣ်, ယဖိဘီကဒီး ယကစၢ်န့ၣ် ကီးလၢတၢ်ဖိဃါလိာ်န့ၣ်, နကစၢ်န့ၣ် လဲၤတၢ်လိာ်န့ၣ်, တၢ်ဖိဃါဝဲ, လဲၤလဲၤလဲၤ ဒီပုၢ်ဝဲၢ် ကွၢ်လၢ, ယဲဒၣ်ဒ်, အန့ၣ်ယဲလီၤမၢနီၤ, ဘၣ်တအီၣ်နီၤ, တၢ်စဲး, တၢ်ဘၣ်တကိးလၢယမုၢ်ဂၤတၢ် လၢဘၣ်နီၤ, မဲာ်ချံဂံၢ်ဖုၣ်ယဲယဲ, လၢသွဲ ပူၤနီၤ, လၢသွဲပူၤနီၤ, က့ၤလၢယၤ, က့ၤဝဲနီၤ, ဝါ ဘၣ်တအီၣ်မုာ်မုာ် ဒီပုၢ်ဝဲၢ်, ဖးန့ၣ်လီၤနီၤ, လၢဃါကဒီး တဂၤတဂၤဒုး တဂၤတအီၣ်နီၤ, လၢယဟဲဝဲအိၣ်န့ၣ်န့ၣ်အါန့ၣ်, မ့ၢ် ဘၣ်တီၢ်က့ၤနီၤ, လီၤတံၢ်ကျါ, ယန့ၣ်ဘုအိၣ်တကံလိၤဘၣ်ဒီး, ခုပၢ်တၢ်နီၤ ဒီပုၢ်ဝဲၢ်, ယတၢ်နီၤ, ယတၢ်ဒုးဖးန့ၣ်လီၤနီၤ, တၢ်န့ၣ်ညါဒုး, ဘၣ်ထုးဝဲနုာ်, ထုးဝဲနုာ်, ဂံၢ်ထံစဲး, ဂံၢ်ထံစဲး, န့ၣ်တညါဂုၢ်ဖးဒိၣ်ခံဘိ, ခုပၢ်တၢ်နီၤ, လီၤတံၢ်နီၤ ဖိမနီၤ, ဖးန့ၣ်လီၤလၢဒ့မုၢ်အတၢ်အံၤကွၢ်ကွၢ်, ထုးဝဲသ့ၣ်လၢ်ဒံးဒီပုၢ်ဝဲၢ်, ဖးန့ၣ်လီၤ, အံၤလၢဟံၣ်ဝၤအဲၣ်ဒိၣ်မး, ဝၤဒဲးဒၣ်မီၤတက့ၤနဝၤအဲၣ်နၤဒိၣ်ယၤ အဘၣ်လၢဘီကီး, ကီးလၢဒ့မုၢ်တၢ်, အံၤ, ယကတဲလီၤတဲနၤ, လီၤတံၢ်ကျါ, အိၣ်ဒီးကံလိၤညါခုဘၣ်, ဖးဒိၣ်ကံနီၤ ဒီပုၢ်ဝဲၢ်အံၤ, ခီၣ်ကု ကုဒိၣ်မး ကုဒိၣ်, ကုခံလဲၣ်နီၤ, ကုခံလဲၣ်, ဖးန့ၣ်လီၤဒီးနီၤ ခုမိၢ်, ဝဲဒုး ဝၤအဲၣ်ဒိၣ်ကတၢၢ်လီၤဝဲဒုး, လီၤတံၢ်ကျါလီၤမ့ၢ်ခုမိၢ်, ဒ့မုၢ်တၢ် လီၤတံၢ်ကျါ, ဝၤအဲၣ်ဒိၣ်ဝဲ, ကုအီၣ်တၢ်သ့, မ့ၢ်, အဝဲမ့ၢ် ဝၤမ့ၢ်တအဲၣ်လၢၤဘၣ် ဝၤမ့ၢ်ဟးကုအီၣ်ဒီး ဝၤမ့ၢ်ဒုးဘၣ်တၢ်ဘျီ လဲၤစံၣ်ဝဲနီၢ်ခုကီ ကဲခဲလၢာ်လီၤ နီၢ်ခုမိၢ်နီၤ, မ့ၢ်, ယမိၢ်လူအကဲခူသူၣ်ခိၣ်န့ၣ်ဒီးဝဲ, အံၤဒီပုၢ်ဝဲၢ် နကွၢ်လၢဃိလၢဃါဝဲဟဲကတၢၢ်ထီၣ်ဒီးဒီဒူၣ်နီၤ သွဲပာ်, လါလါ လၢအဖိပျံၤထီၣ်န့ၣ်ခုဘၣ်, အံၤလၢဃါလဲၤလဲၤလီၤအံၤ, လၢဃါဖိနီၤ ဝဲဟဲကတၢၢ်ထီၣ်ဒီး, တၢ်လါလါကျါလဲၤလဲၤ, တၢ်ကျါအံၤတၢ်ဆါမး, နအိၣ်ထံကျါန့ၣ်, အံၤနၤ, အနီၢ်ဆံးဒံးဒီး, အနီၢ်ဆံးဒံး က့ၤတ့အီၣ်တၢ်လီၤယၤ, ကဲက့ၤတ့အီၣ်တၢ် မ့ၢ်မိၢ်န့ၣ်န့ၣ်ကဲလဲၣ်, တနံၤညါ, ပှၤမုၢ်ပှၢ်န့ၣ်, ကဲဒီပုၢ်ဝဲၢ် က့ၤတ့အီၣ်ဘၣ်တကိးတၢ်နီၤ, က့ၤလူလီၤကွၢ်ဝဲ, ကဲဒီပုၢ်ဝဲၢ်နီၤ ခါခါဒ်ပဟဲက့ၤထီၣ်တုၤလၢသ့ၣ်ဖီလာ်လံနီၤ, ပှၤဒီပုၢ်ဝဲၢ်ဒၣ်မူကိးဒိၣ်ဖျါဂ့ၤမးနီၤ ဖုမိၢ်နီၤ, ပှၤတနံၤညါဒီပုၢ်ဝဲၢ်, ဟဲကၠီဒီးလီၤဘံၣ်လီၤခီဒီး အံသၣ်တၢ်ဖီဆၢဒီးကျိးဒီးကျးဒီးမ့ၢ်ဘိၣ်ထံဘိၣ်လၢပှဲၤလံနီၤ သးပ့ၤနီၣ်လၢကပၢၤဖျၢၣ်, ကပၢၤဖျၢၣ်ဒီးဘၣ်ဒီးဘၣ်ကဟံးန့ၢ်ဒီးလၢပှၤဒဲးကါသုးခုမိၢ်, ကဟံးန့ၢ်ကၠီမဲာ် ဒဲး, ပှၤတၢ်န့ၣ်နီၤ ယကဟံးန့ၢ်ဆိကၠီမဲာ်တၢ်ဒ် မ့ၢ်တၢ်အိၣ်အသ့ၣ်ညါဘၣ် ယဘၣ်က့ၤကွၢ်ကွၢ်ဒံး, တၢ်ယိၤခါယကမ့ၢ်ကစၢ်အိၣ်လၢဒဲးဘၣ်ဒံးဧါ, က့ၤကွၢ်ကွၢ်မ့ၢ်တအိၣ်ဘၣ်ဟီဒီးဘၣ်က့ၤတ့အီၣ်လၢဟံၣ်လီၤနီၤ ခုမိၢ်နီၤ, နာ်က့ဒုး, ကမၢနီၢ်ခုမိၢ်ပဲာ်ဆိ တၢ်ဖိခိၣ်ဖိခွါအံၤဒ်ပကလူလီၤကွၢ်ကွၢ်ဘၣ်တကိးနီၤ လူလီၤကွၢ်လၢ နလူလီၤထံစဲးပူၤလီၤကါန့ၣ် ခုမိၢ် တနံၤညါဒ်ဟဲကၠီဘၣ်မီၤခါကပၢၤနီတဖျၢၣ်ဘၣ်, တၢ်ပ့ၤနီၣ်တၢ်, လီၤခီလၢနလူလီၤတၢ်ကဲထီၣ်ဝဲန့ၣ်အံၤ, ကဲထီၣ်ဘၣ်, ပှၤလၢလၢပှဲၤန့ၣ် တၢ်ပ့ၤနီၣ်လၢကပၢၤဖျၢၣ်ဒ်နီၤ ခုမိၢ်နီၤ, ခုမိၢ်တနီၤဘၣ်ကဲခုပာ်ယဲၢ်ဘၣ်နီၤ, အလိၣ်ယၤယဲ ယကစၢ်ဆူလီၤတၢ်န့ၣ် တၢ်ပ့ၤနီၣ်တၢ်, နီၣ်ဘၣ်နီၣ်ကဲဘၣ်, နီၣ်စးဘၣ်ဆံးဘၣ်ယၤ, သးပှၢ်တၢ်ကၢ်ဘျီဘၣ် အံသၣ်ပာ်မ့ၢ်ဧါ, အံသၣ်ပာ်လံမ့ၢ်ဧါ အံသၣ်ပာ်တၢ်ဖီဆၢပာ်, ကယီပာ်, ဖဲမဟါသးပ့ၤနီၣ်အံသၣ်ဒီး, ပာ်လၢပှဲၤလီၤ မဟါသးပ့ၤနီၣ်အံသၣ်ယၤ, တၢ်ပာ်လဲၣ်, တနံၤသးပ့ၤနီၣ်ဒီးကပၢၤလီၤဝံၤဝဲန့ၣ်, ကပၢၤလၢ, ဝါ, သးပှၢ်တၢ်ဘျီဘၣ်ဒီး, သးပ့ၤနီၣ်ကပၢၤဒုးကတၢၢ်ကျါဝဲန့ၣ်, တ့တၢ်သ့ဘၣ်, တ့တၢ်သ့ဘၣ်ဒီး, ကဲပကလူလီၤကွၢ်ဖဲထံစဲးပူၤနီၤဒီးပှဲၤ, ပဘၣ်တကိးကွၢ်ဖးအါယၤနီၤ, ထံစဲးပူၤတခံလဲၤတကဲးမးနီၤ ခုမိၢ်နီၤ ဖးန့ၣ်လီၤဒီးပှဲၤ လၢဃိလၢဃါဒီးပှဲၤ, တၢ်န့ၣ်အလီၤတဲာ်သီၣ်လၢလၢာ်ဘၣ်ကဘၣ်, ပၢ်ဒီးလၢဖိပျံၤတနီၤ အိၣ်လၢဃိလၢဃါကျးဖျိးအံၤ, ဖျိးအဲ, အိၣ် 3 ကံလိကါသၢ, ဒီပုၢ်ဝဲၢ်ဧၢ, ဘၣ်ယကွၢ်မုၢ်ကီးကၠီကဲဒီး ခုပာ်တၢ်နီၤ ဒီပုၢ်ဝဲၢ်, လၢဒဲမုၢ်တဂၤတၢ်ဒုးရၤဒီး ကွၢ်ဂ့ၤမးဒီးခုပာ်, လီၤတံၢ်ကျးဒီး အံၤဒီပုၢ်ဝဲၢ်တစှၤဘၣ်နီၤ အံၤကွၢ်ကွၢ်, ပဝဲဒုးနနၢနီၤ တနံၤညါဒုးနီၤ ဃုမိၢ်နီၤ, ပဝဲဒၣ်ဘၣ်တီၤယဲၢ်နီၤ ဃုမိၢ်နီၤ, ဘၣ်တီၤဂ့ၤမး တနံၤညါဒီး လၢဃါ နနၢ လီၤတံၢ်ကျးဝဲ ညၣ်ဖၢဒီးနနၢ န့ၣ်ဒီးညၣ်ဂုၢ်ဖးဒိၣ်ခံဘိနီၤ ဒီပုၢ်ဝဲၢ် တနံၤညါအံၤ ကွၢ် ညၣ်ဂုၢ်ဂီၤဒိၣ်ခံဘိဒီး ညၣ်ဂုၢ်နီၢ်ဒိၣ်ခံဘိဖးန့ၣ်လီၤနီၤ ဃုမိၢ်နီၤ, အဘီတဘိသူတဘိမး မ့ၢ်လၢဃါဒုးတဘိဘိကွၢ်ဂ့ၤမးဒီပုၢ်ဝဲၢ်, လၢဃါဒုးနနၢ ဒီပုၢ်ဝဲၢ်, နနၢ မ့ၢ်ညါမ့ၢ်တဲဘိဖိခွါခးန့ၢ်ဝဲဒၣ် ဝံၣ်သိဆၢဘဲလီၤဒီပုၢ်ဝဲၢ်, ဝံၣ်သိဆၢဘဲကဒီးလံနီၤ ဃုမိၢ်နီၤ, လီၤတံၢ်ကျးလီၤနီၤ, လီၤတံၢ်ကျး ကဲ ကမၢနီၢ်ခုမိၢ် သ့ဂၢၢ်ဝါဆှံဆိဒ်နီၤ ဒီပုၢ်ဝဲၢ်, ယကက့ၤဃုန့ၢ်ကပၢၤလၢကၠီမဲာ်ဒဲးဒ်, ကဘၣ်က့ၤဒီးတၢ်တစဲးဖိ ဘၣ်အဲၣ်ထီၣ်တစဲးဖိနီၤ ဃုမိၢ်နီၤ, နပဲပဆိဒ်နီၤ, လီၤတံၢ်ကျးလီၤယၤ, လီၤတံၢ်ကျး ကဲ ဒီပုၢ်ဝဲၢ်နီၤ ပကတဲတၢ်လီၤနီၤ ခါခါဒ် ပသ့ဂၢၢ်ဝါဆှံပလၢဃိလၢဃၣ်ဝံၤဒ်နီၤ, လၢဃၣ်ဘျီဒုးအကဲ ညၣ်ဖိနီၤ ဒီပုၢ်ဝဲၢ်နီၤ ကလံၤဟဲဒိၣ်မးနီၤ ဃုမိၢ်နီၤ, ပှၤဒီပုၢ်ဝဲၢ်ဒီးညၣ်ဂုၢ်ခံဘိနီၤ ညၣ်ဂုၢ်ခံဘိပကဖီကန့ၣ်လီၤနီၤ ဃုမိၢ်နီၤ, မ့မ့ၢ်လၢညၣ်ဖိလၢပဖီတၢ်သူထံနီၤ, လၢဃၣ်လၢဟီဒီးပကဝဲၤအီၤကန့ၣ်လီၤ ဒီပုၢ်ဝဲၢ်, ပဒဲးအီၤဒီးခံခူထံဒီးန့ၣ်ဒီဒူၣ်နီၤ ဒီပုၢ်ဝဲၢ်, ခံခူထံဒီးပဒိၣ်ဒီးနီၤ မုၢ်ကီး ဘျီဒုးဒၣ်ဝဲဖးခဲဒီး ဖးခဲဒီးဒ်လဲၣ်ဒဲးလၢကၠီမဲာ်ဒဲးမး လၢဟံးန့ၢ်ကၠီမဲာ်မိၢ်ခါတနံၤညါ, သးပ့ၤနီၣ်တၢ်နီၤ ဃုမိၢ်နီၤ, ကဲပတဲဘၣ်ပဝဲထီၣ်ဆိပလၢဃၣ်နီၤ ဃုမိၢ်နီၤ, ပလၢဃိလၢဃၣ်, တနံၤညါပကစုထံအီၤဒီး ဃိးဘိဆံၣ်တၢ်ထံနီၤ ဃုမိၢ်နီၤ, ဃိးဘိဆံၣ်တၢ်ထံဘျီပကျဲအီၤမုၢ်ကလဲၤဃ့ကန့ၣ်လီၤယၤနီၤ ဃုမိၢ်, ဘၣ်ကဘၣ်, လၢဃၣ်န့ၣ် ပကဖၢလီၤဆိနီၤ ဃုမိၢ်နီၤ, တုၤလၢအဝဲထံမ့ၢ်သ့ၣ်ဒီးမးဘျီဒီး ပကဖၢလီၤသိတကဲးဖိနီၤ, ကွၢ်ဒီပုၢ်ဝဲၢ်ကလံၤဟဲဖးန့ၢ်နီၤ, ကလံၤဟဲဆဲးဘၣ်နီၤ ဃုမိၢ်နီၤ, ကလံၤဟဲဖးဒိၣ် ဝံၤဒီပုၢ်ဝဲၢ် တၢ်ညါဒ် နီၤ ဃုမိၢ်, ပကွၢ်ဝဲလၢန့ၣ်မးကံၣ် ပကကၠိဝဲသ့ၣ်မး မ့မ့ၢ်ဘၣ်ညီ ပဒွဲၣ်တၢ်, ပဒွဲၣ်တၢ်ဘၣ်, ပမၤခံကၠိဝဲ, ဒီပုၢ်ဝဲၢ်, လၢဃိလၢဃၣ် ကလံၤဟဲကဒ်တၢ်အဝဲဒၣ် လီၤဝဲတၢ်မံထီၣ်ထီၣ်ဝဲန့ၣ်နီၤ ဃုမိၢ်, အမံနီၤ, မံကးဘၢညၣ်ဖိခိၣ်န့ၣ်, ကးဘၢညၣ်ဖိခိၣ်, တၢ်ကမူၣ်ဝါဒီး, သ့ၣ်ဂၢၢ် အိၣ်ဝဲဆံခံဆံ, တၢ်ကမူၣ်လဲၤလဲၤဒီပုၢ်ဝဲၢ် တနံၤညါဒ်ကလံၤဟဲရးမး နီၤ ဃုမိၢ်နီၤ, မ့ၢ် လၢဃိလၢဃၣ်နီၤ ဒီပုၢ်ဝဲၢ် အီၣ်ဘၣ်တကိးဒီးလၢဃၣ်ဒီးဃီ, မၤလၢကၠီမဲာ်မိၢ်ခါဘ့ၣ်တဖးန့ၣ်ယၤနီၤ ဃုမိၢ်, ဖးန့ၣ်, တီၢ်ပျံၤမးနီၤ, အတီၢ်, ပှၤကလံၤဘ့ၣ်ဟဲ တၢ်ကိၢ်တၢ်ဒ်နီၤ ဃုမိၢ်, ကဲ ဒီပုၢ်ဝဲၢ် ပကဝဲတုၤလၢအထံသ့ၣ်တကဲးမးလီၤ ပဝဲဘၣ်တကိးနီၤ, မၤသ့ၣ်ဆီထံကဲးနီၤ, မ့ၢ်, ကဲ ဒီပုၢ်ဝဲၢ်နီၤ ခါခါဒီးထံသ့ၣ်လံနီၤ, ပကဘိးထီၣ်သိးလီၤနီၤ. မ့ၢ်, ပှၤကလံၤဘ့ၣ်ဟဲဖးဒိၣ်နၤ ပကယီၤစဲးလီၤ ဖျါဂ့ၤဒၣ်ဝဲစဲးတၢ်ဃါလီၤ ပပာ်တပံၤတၢ်ဒ် လီၤကထုးအါကမီၤ လီၤကထုး ပှၤဒွဲၣ်တၢ်နၤ ဘၣ်ဒီးမူခိၣ်ဝဲကမၤကဲးနီၤ မ့ၢ် အံၤတၢ်စဲးနီၤကမီၤ မ့ၢ် လၢမၤလီၤမူသၣ် မၤမူသၣ်ယီၤ မၤမူသၣ်ဒီဖျၢၣ်န့ၣ် ဆွံလီၤကဲကဲန့ၣ်န့ၣ် မၤဒီးမူသၣ် မၤဘျဲးယီၤ အကဲန့ၣ် ဘၣ်လံ ဘၣ်လံ ကမၤတၢ်ဖီၣ်ဆၢကဲးလီၤ ဘၣ်လၢမး ကဲးဒၣ်လီၤ ဝဲဟဲတဘၣ်တၢ်ဃဲၤလၢဘၣ်မး မၤပတဲဂီၤလီၤနီၤ ဃုမီၤနီၤ မ့ၢ် တတဲတၢ်တၢ်တၢ်ဟီ ဘျီပအီၣ်မ့ၤဟီ ကလဲၤဝဲဟဲဘၣ်ဒီးမူခိၣ်ဝဲကစိၤနၤဘၣ်ဒီး ဒီပုၢ်ဝဲၢ် လၢခါန့ၣ်နီၤ ဒီပုၢ်ဝဲၢ် တနံၤညါ အိ ကလံၤ ဟဲဘၣ်အီၣ် ကလံၤဟဲရၤမး အဘၣ်ဒီးဟီၣ်ခိၣ်ဒံး ဒိၣ်ဒၣ်ဟီ အမ့ၢ်လီၤတံၢ်လီၤ ကဲ ပကပာ်နီၢ်တကၠိၢ်ဖိနီၤ ဃုမီၤနီၤ ပကလဲၤကၠီၤထီၣ်စဲးမးဘျီဝဲဘၣ်တကိးလီၤ ကၠီလီၤလီၤ ပ တဘျီခီလီၤ ပကတ့ဟဲက့ၤလၢပညၣ်ဖိကသူနီၤ, ညၣ်ဖိကသူလီၤဒုးဝဲကျါ ပကျဲလီၤမုၢ်လဲၤဃ့ကန့ၣ်ကဲနီၤ, ကဲ ကဘၣ် ကတုၤဒီးဃိးပညၣ်ဂုၢ်ဟီနီၤ, ပနီၣ်ဆိဖိနီၤ ဒီပုၢ်ဝဲၢ်, ကဲ ဒီပုၢ်ဒီဝဲၢ်နီၤ ခဲခါဒုးကလံၤဟဲဒိၣ်ကလၢနီၤ ကမိၢ်နီၤ, ပကဘိၣ်ထီၣ်က့ၤပတၢ်ဖိကဘိကါလၢပကတဲကလံၤဟံၣ်ဒီးနီၤ ကမိၢ်နီၤ, လၢကါလီၤဒုးမံလံဒီပုၢ်ဝဲၢ်, မ့မ့ၢ်လၢကါဒုးဝ့ၢ်ဝ့ၢ်ဆၢဆၢလီၤ, အမ့ၢ်ဒုးဒီးလၢတမဲာ်ကဆှါပာ်နီၤ ကမိၢ်နီၤ တနံၤညါ, ဒီပုၢ်ဝဲၢ်, ညၣ်ဖိလၢဒုးပကကတဲကလံၤဟံၣ်နီၤ ကမိၢ်နီၤ, ဒီးတၢ်ဒိးတၢ်လၣ်နီၤ, ကဲပတဲလၢၤဘၣ်ဒီပုၢ်ဝဲၢ်, ပကကၠီလီၤလီၤဘျီ ပကဘိၣ်ထီၣ်လီၤနီၤ, ပှၤကလံၤဟဲဒိၣ်ကလၢ ပှၤကလံၤဟဲပပာ်လီၤတ့ၢ်လၢလၢပဂီၢ်တၢ်ကျးဖျိးမုၢ်ဖျိးကွံာ်လၢဒီး, လိာ်ညါဘၣ်နီၤ ကမိၢ်နီၤ, ဘၣ်ဒီးဒီပုၢ်ဝဲၢ်လိာ်ညါလၢၤဘၣ် ပကတိၤလီၤသးလၢဟံၣ်လီၤနီၤ ကမိၢ်နီၤ, ကဲဒီပုၢ်ဝဲၢ်ဒီး ခဲခါဒုးကတုၤဒီးလၢဟံၣ်ဒီးလံနီၤ, ကလံၤဟဲလီၤကထုးဒီးဒီပုၢ်ဝဲၢ်, ခဲခါဒုးကလံၤဟဲလီၤကယၤတစဲးနီၤ ကမိၢ်နီၤ, မ့မ့ၢ်လၢခါဒုးဝဲအီၤမံလံနီၤ ဒီပုၢ်ဝဲၢ်, လၢခါဒုးမံလံနီၤ, အဝဲဒုးပကမၤလၢက့ၤလၢပ ညၣ်ဖိပြံဒီးဒီပုၢ်ဝဲၢ်ဒီး, အကတဲတၢ်လၢဟံၣ်တၢ်သၣ်ကသဲးဒိၣ်စဲးနီၤ ကမိၢ်နီၤ, ဖီဘၣ်အံၤတကိးအံၤလၢညၣ်ဖိကသူလိၣ်ဘၣ်, ဝံၣ်ဝံၣ်လီၤ, တၢ်ဝံၣ်တလီၤစၢ်ဘၣ်ဒီပုၢ်ဝဲၢ်, တၢ်ဝံၣ်ဒုးနီၤ ကမိၢ်လီၤစၢ်တန့ၢ်ဘၣ် ယဆိကမိၣ်ဒီးနဟး လီၤခါလီၤကထုးဘၣ်, လီၤကထုးဖးဒိၣ်, မူခိၣ်ကစူၤဘၣ်ဒီး, ဟဲက့ၤကျဲကလံၤဟဲကတၢၢ်တၢၢ် ခဲက့ၤမုၢ်ကီၢ်ကလံၤဟဲဖးဒိၣ်ဒီးဒီပုၢ်ဝဲၢ် လၢကျဲန့ၣ်, ယဖိခွါဟးကါထီၣ်က့ၤခီၣ်ဘူၣ်ကန့ၢ်လၢၤဘၣ်ဃီဒီး ပှၤတဂၤ, ဒီးအဂ့ၢ်ဒ်အိၣ်တဘၣ်အိၣ်ဘၣ် ယဖိဂၤနီၤ ကမိၢ်နီၤ, အီၣ်တၢ်ဒိးဘၣ်န့ၣ်, အီၣ်တၢ်ဒိးဘၣ်, အီၣ်နိးဘၣ် အီၣ်ခနိးပၤဘၣ် အီၣ်မၤမၤလီၤ, မ့ၢ်မၤမၤဒ်အီၣ်ဝဲဒၣ်, ခနိးပၤ တၢ်ကျးအီၣ်ဒၣ်ဘၣ်စ့, ယဖိဂၤ မၤသိစဲးပံကဲလီၤနီၤ, ဘၣ်လံကဘၣ်, မၤလီၤ, ဖီမ့ၢ်ဧါ ပစၢၤတၢ်လီၤနီၤ, မ့ၢ်မၤ ဝဲလီၤတ့ကျးလီၤဒီပုၢ်ဝဲၢ် ပအီၣ်ဘၣ်တကိး, ဝံၣ်ကဒီးလံ, ဝံၣ်ကဒီးလံ, လဲၤဘိဒီးဆီဒံလွံၢ်ဖျၢၣ်, ဘိဒီးဆီဒံလွံၢ်ဖျၢၣ်လံန့ၣ် ကမဲမီၤခါတသ့, အီၣ်ဘၣ်ဘၣ်, မ့ၢ်, ဘၣ်က့ၤက့ၤလံက့ၤလီၤ, လီၤဆီဖးဒိၣ်ညါဒီး, လီၤဆီယၤ, ဘၣ်နီတမံၤ ကညီလၢလီၤဘၣ်ဘျီန့ၣ် လီၤဘၣ်လီၤ, မ့ၢ်ကတဲဘၣ်ဝဲဒၣ်, ဒီးပျံၤယဲၢ်, အမ့မ့ၢ်လၢမ့ၢ်သီၣ်ကြၢးဒ်ဒိၣ်လဲၣ်တဂ့ၤ, ဘျီမ့ၢ်ကၠီမ့ၢ်ကၠီလၢအီၣ်ဟီမ့ၢ်, အသီၣ်မ့ၢ်ဒိၣ်ဒီးဒိၣ်ဘူၣ်ဘၣ်နီၤ, ဘူၣ်ဘၣ်, ပကတဲတၢ်လၢချ့လီၤနီၤ, လီၤကထုးလီၤကထးယၤဒီပုၢ်ဝဲၢ်, တဲအီၤလၢချ့ အီၤလၢဝံၣ်ဝံၣ်လီၤဒီပုၢ်ဝဲၢ်, တဲလၢဟံၣ်ပူၤန့ၣ်သ့မး ဟံၣ်ပူၤန့ၣ်တၢ်ခံးဒီပုၢ်ဝဲၢ်, မ့ၢ်တၢ်ခံး, ဖဲလီၤအံၤတၢ်တဖီဆၢလီၤနီၤ ကမိၢ်, ဖဲဟီကဘၣ်, ဟဲက့ၤဖီဘၣ်တကိးအံၤလၢညၣ်ဖၢလၢဟံၣ်နီၤဒီပုၢ်ဝဲၢ်, မ့ၢ်, မ့ၢ်, ပယီၤဟ့ၣ်အီၤဃီလီၤနီၤ, မ့ၢ်, ဒီပုၢ်ဝဲၢ်, ဝဲဒီးလီၤကထုးမ့ၢ်ဒိၣ်ဒီးပကတိၤလီၤသးယိၣ်လၢအီၣ်လီၤနီၤ, နာ်က့ဒီးအကထုးတဒိၣ်တက့ၢ်ဘၣ်, တၢ်ဟါညါဒ်ဆိကမိၣ်မူခိၣ်ကစူၤတယၤဘၣ်ဒီး, ဘၣ်ဒီး, မူခိၣ်မ့ၢ်စူၤဒီး, သုခမိၢ်ဘၣ်အဲၣ်ဒံးတၢ်မူဘျီယဲ ဒီးယဖိခွါဒီး, ဘၣ်ကၢခံဒီးလီၤဘၣ်ဒီးဒီဖိပၢ်ကဲ, နီၤကမိၢ်နီၤ, တၢ်ဒီဖိပၢ်ကဲန့ၣ်ကန့ၣ်လီၤယၤ, မ့ၢ်လံ, တၢ်ဒီဖိပၢ်ကဲန့ၣ် တၢ်အိၣ်လၢဟံၣ်အခံတတုၤလီၤ, ပသးပှၢ်တဲဝဲဒ်လဲၣ်ကမိၢ်, ပအိၣ်လၢဟံၣ်ခံတုၤလီၤဘၣ်ကလဲၣ်, ခံဘၣ်ပျီယုၢ်သၣ်, မ့ၢ်ဘၣ်, အခံဘၣ်ကျၢၣ်, ပသၢဂီၤပသၢဝါမှံသၣ်လီၤလံ, ဘၣ်ကဘၣ်, မ့ၢ်, ဖၢလီၤညၣ်ဖိလီၤနီၤ, မ့ၢ်, လီၤတ့ကျးလီၤနီၤ, လီၤတ့ကျး, ညၣ်ဖၢနၢနၢ, ညၣ်ဖၢဒီးကဒီၣ်ဖိနီၤ, မ့မ့ၢ်ညၣ်ဂုၢ်ဖိဘၣ်န့ၣ် တမၤဘၣ်, မ့ၢ်အီၣ်ဝဲတဘူၣ်ဘၣ်, မ့ၢ်, ညၣ်ဂုၢ်ခံဘိဒီး ပကါမးတမံၤဒံးဘၣ်ဒီး ပကါလီၤဘၣ်လီၤဘျီဒီး အကဲကလံၤဟဲဘှီအူန့ၢ်ပှၤတက့ၢ်, ကါတမံၤဒံးဘၣ်, ဘျီဒီးပကါအီၣ်ကါအီၣ်ဘၣ်သ့ၣ်ညါဘၣ်လီၤကထုးမ့ၢ်ဒိၣ်ပကါမံၤလၢၤဘၣ်နီၤ, မ့ၢ်, မၤမံၤအီၣ်က့ၤပတၢ်သူလီၤနီၤ, ဘျီဒီးပကဆၢတုၤအီၣ်က့ၤဒီးပဖးဆၢဒီးယၤန့ၣ်ကဲလီၤယၤကမိၢ်, ဘၣ်ကဘၣ်, ဘၣ်ကီးလၢညၣ်ဖၢကသူ, ကဲ ကီးနီတကၠိဖိနီၤ ဒီပုၢ်ဝဲၢ်, ကဲ ဒီပုၢ်ဝဲၢ်နီၤ ခဲခါဒီးပ ညၣ်ဖိဒီး မံၤဒီးလံနီၤ ကမိၢ်နီၤ, ပကဘိတထံကဲးနီၤ ကမိၢ်နီၤ, မ့ၢ်, ကဲဒၣ်သူထံလီၤ ဒီပုၢ်ဝဲၢ်နီၤ, ပကစံၣ်ဘီနီၤ ကမိၢ်နီၤ, မ့ၢ်, ဆိကမိၣ်ဒီးနီၢ်မူဝဲဒၣ်ဝံၤနီၤ, ဝံၤ မ့ၢ်မ့ၢ်နီၤ ကမိၢ်နီၤ, မ့ၢ်, လီၤကဖၢလီၤဒီးကီၢ်ဆံၣ်တၢ်တိၢ်နီၤ, ဖၢယၤကဘၣ်, ကီၢ်ဆံၣ်တၢ်, မ့ၢ်, အဝဲဒီးအဝဲဝံၣ်ဒိၣ်ကဲးမး, ဆံၣ်ဘဲဆံၣ်ဘဲမး, မ့ၢ်, ကီၢ်ဆံၣ်တၢ်ပကစံၣ်ထံအီၣ်ကန့ၣ်တနီၤ, ကီၢ်ဆံၣ်တၢ်လီၤဆံၣ်ကွံ, ယအီၣ်လၢသူမနံၤမဲာ်လံတလၢပျီ, ခံဖျၢၣ်ကဲလီၤကါန့ၣ်, မ့ၢ်က, မ့ၢ်ဆံၣ်ကွံယၤန့ၣ်, သၢဖျၢၣ်မး တဲတၢ်ကွၢ်ကၢ်လၢ ဘူးကထီၣ်, ယအီၣ်တဖျၢၣ်မးလၢၤဘၣ်အံၤတၢ်ဝဲ, ယအီၣ်တၢ်ဒိးန့ၢ်လၢၤဘၣ်, ဒီပုၢ်ဝဲၢ် ပညၣ်ဖၢကသူနီၤ အီၣ်ဘၣ်တကိးနီၤ, ဝံၣ်ဝံၣ်လီၤ ပလီၤဒီးတၢ်ဆံၣ်သၢဖျၢၣ်ယဲဒုးဆံၣ်ဘဲဆံၣ်ဘဲ, လၢမၤပလဲၤဆံၣ်လံမဲာ်ဒီး မုၢ်ကီၢ်ခံဖျၢၣ်ကဲဒီးကမိၢ်, ဝံၣ်ဝံၣ်လီၤ, နာ်က့ဒုးမၤမ့ၢ်ဝံၣ်ဒုးဝံၤဝံၤလီၤ, တ့ကျးလီၤ, ကဲခိးနီတကၠိဖိနီၤဒီပုၢ်ဝဲၢ်, ပကဟဲက့ၤလၤတကၠိဖိနီၤ, မ့ၢ်, လၢမၤသးထံလီၤသံအီၤစဲးဖိလီၤဒီး ပကကၠီလီၤဒီး ပကခွဲးသုးဒၣ်က့ၤလၢတၢ်ဒိးနီၤ. မ့ၢ် ဘျီဒီးပကကျဲၤလီၤ မူဂ့ၤထံ ဒီးခိၣ်ဖိဆံသၣ်ထံ မ့ၢ် ကဲ ခိးနီၢ်ကၠိဖိနီၤတဝဲနီၤ. မ့ၢ် ကဲ ဒီပုၢ်ဒီဝဲၢ်နီၤ ခါခါဒီးပတၢ်သူထံမံလံနီၤ ဃုမနီၤ. ပကဘျၢခီလီၤနီၤတဝဲနီၤ. ညၣ်ဖိကဒီဖိကသူမံလံ ဒီပုၢ်ဒီဝဲၢ် နီၤ ဃုမနီၤ. မ့ၢ် မူခိၣ်ဖှံလီၤဒီးတဟါညါဆိကမိၣ်ဒ့ကလီၤ လီၤလီၤလီၤ. ကဘျၢခီလီၤနီၤ ဃုမနီၤ. မ့ၢ် အံၤဒီပုၢ်ဝဲၢ် နၢယဲလီၤနီၤ ဃုမနီၤ. န့ၣ်တကဘံဖိနီၤ. မ့ၢ် ဒီပုၢ်ဝဲၢ် ဘျီပကခၢၣ်သုးဒီးတၢ်ဒိးဟီနီၤ ဃုမနီၤ. မ့ၢ် လီၤတ့ၢ်ကျါလီၤနီၤ ဃုမနီၤ. လီၤတ့ၢ်ကျါ. ကဲ ပကခၢၣ်သုးဒီးပတၢ်ဒိးဟီဒီပုၢ်ဝဲၢ်. မ့ၢ် ဘိတထံတစဲးနီၤ ဃုမနီၤ. လူၤထံအီၤဃုဘၣ်. ဖးခဲဒီးယသ့ၣ်ဃၢမူနီၢ်လံ ကၠီလၢလံ. ထံမ့ၢ်ဘၣ်ကါ ဃုမနီၤ. ဘၣ်ဃုဘၣ်. မ့ၢ်လီၤဝါဒ့းလံ ပၢလီၤတၢ်ဒိးဟီ. လီၤဝါဒ့းမး ယပျံၤတၢ်နီၤ. လၢကလံၤဖိကျါန့ၣ် တၢ်အဲၣ်ဟဲ တၢ်အဲၣ်ဟဲ တၢ်အဲၣ်တဂ့ၤ. ဒီပုၢ်ဒီဝဲၢ် ပတၢ်ဒိးလီၤလံ ခိးဆိထံဖိနီၤ ဒီပုၢ်ဝဲၢ်. တၢ်ဒိးဘဲလီၤ ပကကၠီလီၤနီၤ ဃုမနီၤ. မ့ၢ် ကဲ ဒီပုၢ်ဒီဝဲၢ်ခါအံၤဒီး တၢ်ဒိးဘဲလံနီၤ ဃုမနီၤ. မ့ၢ် လီၤတ့ၢ်ကျါလီၤယၤနီၤ ဃုမနီၤ. မ့ၢ် ဒီပုၢ်ဝဲၢ် ကဲ ပတတဲအါလၢၤဘၣ် ဒီပုၢ်ဝဲၢ်. ပကကၠီလီၤလီၤ ပအီၣ်ဘၣ်တကိးဟီနီၤ ဃုမနီၤ. မ့ၢ် အံၤဖိခွါအံၤ လီၤတ့ၢ်ကျါလံဒီး ဝံၤဝံၤလီၤ ဒီပုၢ်ဒီဝဲၢ်. ဝံၤဝံၤလီၤအံၤ တနံၤညါဒီး မူခိၣ်စူၤန့ၢ်ပှၤလံ ဒီပုၢ်ဝဲၢ်နီၤ ဒီပုၢ်ဝဲၢ်နီၤ ခါခါအံၤဒီး မ့ၢ် မူခိၣ်စူၤလံ. ပတၢ်အီၣ်ဝံၤလဲၤလံက့လီၤနီၤ ဃုမနီၤ. ညီညီလီၤနီၤ တၢ်အီၣ်တနံၤညါ ဒီပုၢ်ဝဲၢ်နီၤ. မ့ၢ် ဆိကမိၣ်ဒီးညီညီဝံၤဝံၤလီၤနီၤ ဃုမနီၤ. ညီညီလၢဝံၤလီၤကတၢၢ် ဒီပုၢ်ဝဲၢ်. ပတတဲအါလၢၤဘၣ် ဒီပုၢ်ဝဲၢ် ပအီၣ်ဘၣ်တကိးဟီနီၤ. မ့ၢ် ကဲ ဒီပုၢ်ဒီဝဲၢ်နီၤ ခါဒီးပတဲအီၤဝံၤလံနီၤ မူခိၣ်စူၤကဒီး ဘၣ်တဲမ့ၢ်ဒိၣ်တစဲးလီၤ ဒီပုၢ်ဝဲၢ်. မူခိၣ်စူၤဖးဒိၣ်ဒီးလီၤကထုးယဲနီၤ. တနံၤညါဒီး ဘၣ်ဆိၣ်ဂ့ၤလီၤ ပတဲအီၤတၢ်ဒီးလၢပူၤလၢဃါနီၤ ဒီပုၢ်ဝဲၢ်အံၤ လၢပူၤလၢဃါဒီးတဲလၢသူမဲကျိနီၤ ဒီပုၢ်ဝဲၢ်. ကလံၤဟဲဖးဒိၣ်အီၣ်ဘၣ်တမဲာ်တစဲးတစဲးနီၤ. တဲအီၤဝံၤကဘျီဒီးသ့ဃၢၤတသ့လၢၤဘၣ်. အဝဲဒၣ်ညၣ်ဖၢဒီးကဒီကတူနီၤ ဒီပုၢ်ဝဲၢ်နီၤ လီၤတ့ၢ်ကျါ ကိးတၢ်တိၢ် ကိးဖိဆံတၢ် ထံ ဘၣ်ဒီးဖးခဲဒီးခၢၣ်သွံနီၤ ဒီပုၢ်ဝဲၢ်နီၤ. ပဒိၣ်ဒီး လီၤတ့ၢ်ကျါနီၤ ဃုမနီၤ. နီၤ ဃုမ မူဂ့ၤထံဒီး နဘၣ်ပာ်ဘူးလၢနဟးဖးဒီး လီၤတ့ၢ်ကျါ ဒီပုၢ်ဝဲၢ် ပအီၣ်ဘၣ်တကိးကိးဂၤနီၤ ယိဘူး ဆိကမိၣ်ဒီးကဝံၤလီၤတ့ၢ်လီၤ မ့ၢ်ယၤယမိၢ် လီၤဘဲလံ ဒီပုၢ်ဝဲၢ်ဧၢ. နက့ၤတဘၣ်ဆိၣ်ဆိၣ်ဝါလီၤဒီး ကယဲၢ်ဒိၣ်ဒိၣ်ဘျီဟဲက့ၤတုၤဒီး မူခိၣ်စူၤဒီးဘၣ်ကိးက့လီၤနီၤ ဃုမနီၤ တဲတၢ်ဝံၤညါက့လီၤ. ဒီပုၢ်ဝဲၢ်ဧၢ, ညၣ်ကၢ်မံလံ လီၤတ့ၢ်ကျါ လၢကၢ်ကပူၤ မူခိၣ်စူၤဖးဒိၣ်ခါ ဒီပုၢ်ဝဲၢ် အဘၣ်တကိးနီၤ, ဘၣ်တကိးကတဲဒိၣ်တစဲးဒီပုၢ်ဝဲၢ်, တၢ်အီၣ်ဝံၤလီၤ. တၢ်လီၤဒုး တၢ်ကဲဒီးထံသိ တၢ်မနုၤ လီၤတ့ၢ်အန့ၣ်လီၤ. တၢ်တူၢ်လီၤကျီဒုး အလၢဒိးဘူၣ်ဘၣ် လီၤဝါဒံးလီၤဖျါ တဲကန့ၣ်မ့ၢ်ယလဲၤ ယလဲၤဒိး အဘၣ်ကိးဒီပုၢ်ဝဲၢ် တဟါညါဒုးဒ့လီၤ ဒ့လီၤ လီၤဘၣ်ဒီပုၢ်ဝဲၢ် ယလဲၤအီၣ်ဒ့ ဒုးဟးထီၣ်နီၤ ဒုးဟးထီၣ်နီၤ ပျံၤဘၣ်ဒီး လၢသူၣ်ကဲဒ့ဟးကဂီၤယုၢ်မုၢ် ဂီၤယုၢ်မုၢ်မုၢ်လီၤ ဝဲဒၣ်ပမ့ၢ်မံဒီး မူသ့ၣ်မုၢ်မုၢ်လီၤ အမ့ၢ်သ့ၣ် ယဖိမုၢ်မုၢ်သ့ၣ် နဲ မံနၤဘျီ တဖိဝဲမၤနီၤခီဒီး နဲဖိ မၤကိးမုၢ်ဟါဘျီ နဲမံဖိမၤကိးမုၢ်ဟါဘျီ နမ့ၢ်မံဖိနဖိမုၢ်သ့ၣ် တၢ်ဒိးဒီးမူအထံဒီး လၢခါခွဲးဝံၤကီး ဝံၤမးဒီပုၢ်ဝဲၢ် အီၣ်ဘၣ်တကိးယိဘိ ဝဲဒီးဘၣ်စဲးဒၣ်မ့ၢ်ဒိၣ်တကဲးနီၤ ပတူၢ်ယၤဒီး ဝံၤဘၣ်လဲၤ ပှၤ ဒီပုၢ်ဝဲၢ်လီၤတ့ၢ်ကျါ လၢခါဒ်မဲာ်တဲာ်မးက့လီၤ မူခိၣ်စူၤလံဒုး ထံမ့ၢ်ဒုးလီၤ နဝဲဒၣ်ဘၣ်ကလးနီၤမးနီၤ အကဲ မဟါဒုး ဘၣ်ဆိၣ်ဂ့ၤလီၤယၤကမီၤ ယယူၤလၢကီးဘၣ်ဒံး မ့ၢ် အတ့ၢ်ကျါ အဟးဒီးနကဲလၢအိၣ်လၢလၢကီးလၢ ထံမ့ၢ်ဒုးန့ၣ် ဒီပုၢ်ဝဲၢ် လၢမုၢ်နၤန့ၣ် လဲၤလ့ကွၢ်ထံနံၤန့ၣ် လၢခါလဲၣ်န့ၣ် ဝံၤမး ပှၤကိးဒီး ဝံၤကိးမး ယမုၢ်ဂၤဧၢ အဘၣ်ကိးမုၢ်ဂၤကိးဂၤ သု ရဝဲတီ ဒီပုၢ်ဝဲၢ်ကိးဂၤနီၤ, အဘၣ်ကိးဝံၤမးဖိဒိၣ်စၢ်ယဲ အန့ၣ်လီၤ တညါလီၤတံၢ်ကျါလီၤ, လီၤတံၢ်ကျါနီၤမိၢ်, တဲဆိကမိၣ်ဒီး ကဝဲဒၣ်ဟဲက့ၤလၢပအီၣ်မ့ၤဘၣ်နီၤ. ကလံၤဟဲကဒီးကဒါသးပ့ၤနီၣ်မံၤဘိဒီးဝဲ, ဘိမံၤဘိခံဘိညါ ဒီးဆီဒ်လွံၢ်ဘျီအိၣ်လၢ ပဒိၣ်ဖံန့ၣ်, အိၣ်တီၢ်ပဒိၣ်ဖံန့ၣ်, နယဲနီၢ်မံၤဘိနီၢ်ဒိၣ်လၢယၤဒီး တဲမုၢ်ဂၤတဲနၤဒ်လဲၣ်ပကွၢ်, မုၢ်ဂၤတဲနၤဒ်လဲၣ်, မံၤဘိန့ၣ်လဲၤတီဘ့ၣ်ကတီဘ့ၣ်ဘၣ်, ကတီလၢပၢ်ယၤ ကတီလၢကတီ ကလံၤဟဲဒိၣ်ကလၢာ်လီၤ တနီၣ်ဘၣ်သ့ၣ်ကိးဒၣ်လီၤ, ကဒီးဝဲ, ကဒီးကဒါကဲန့ၣ်လီၤ, မံၤဘိခံဘိညါဖးဒိၣ်ထံ, မုၢ်ဂၤလဲၤဘိမ့ၤခံဘိ, မံၤတကပၤဘိလၢဒီး, လဲၤဘိအရၣ်နီၢ်မိၢ်ဟံၣ်ကုာ် တံၢ်ကျါလီၤဝဲအီၣ်ဘၣ်ကိး, ကိးမး, မုၢ်ခိၣ်စူၤဒုးတၢ်သီၣ်တၢ်တဲကဒိၣ်ကဲး, လၢဆၢတၢ်အီၣ်ဒုးဝံၣ်ကလီၤစံးဘၣ်, တလီၤစံးဘၣ်ဒီးဝဲ, ဒိၣ်ဒၣ်ဂ့ၤတလီၤစံးဘၣ်. မ့ၢ်ဘၣ်ဒီးဖံလံၤက့ၤဒုးဂ့ၤထီၣ်ဘၣ်. ထံဆါလီၤတဖုအီၣ်ဘၣ်တကိး, မုၢ်ခိၣ်စူၤလီၤခုၣ်ဒၣ်ကဲဒီး ဆိကမိၣ် ဒ်ဘ့ၣ်ကၢ်အိၣ်တလီၤဒံးဘၣ်ဖိကွၢ်, နာ်က့န့ၣ်တလီၤတလီၤ ပာ်ကဟးလဲၤဝဲဒၣ်ကဲ နဃုလၢလၢခုၣ်ဂ့ၢ်ထံဒံးဘၣ်, ဟဲလၢခုၣ်ဂ့ၢ်ထံဘၣ်နၢ်ဟူဘၣ်လီၤဘျီ, နမ့ၢ်လၢခုၣ်ထံယၤ, ယဲဒၣ်ဒီးဘၣ်ဒီဖုလံၤ, ဒီဖုလံၤယၤဒ်မၤသ့ဘၣ်. ပဟဲလၢခုၣ်ဂ့ၢ်ထံနၢ်ဟူဘၣ်လီၤဘျီဒီပုၢ်ဝဲၢ်ဧၢ, အိၣ်ယိၤအိၣ်ဘူး, ဆိကမိၣ်ဒီးတနၢ်ဟူဘၣ်ကြီကြီဘၣ်, အိၣ်နီၢ်ခုမိၢ်လီၤ, တနၢ်ဟူဘၣ်နီတဘျီတဂ့ၤ, မ့မ့ၢ်လၢက့ၤအိၣ်မဲာ်ဖျိဒီးပဟးလၢ ခုၣ်မိၢ်လိၣ်, ပဃ့လၢပဖီဝါဒ်အိၣ် အမဲာ်ဖျိပှၤတၢ်န့ၣ် ဖျိဖီဖီလၢမုၢ်တဂၤန့ၣ် ပဒ်တဟဲ မိၢ်ညၣ်ဂုၢ်ဘၣ်ဒီး မ့ၢ်ဘၣ်နီၤ ဒီပုၢ်ဝဲၢ်, မိၢ်ဝဲတကူၣ်ဘၣ်နီၤ, တီၤရံလီၤနီၤ. မ့ၢ်မး, ဟးန့ၢ်လၢ, ဟးန့ၢ်, ဒီပုၢ် ဝဲၢ်, ဘၣ်ဆိၣ်ဂ့ၤလီၤ ပအီၣ်ဘၣ်တကိးမ့ၢ်လၢတၢ်တူၢ်လီၤသီသီဒ်သိးသီအံၤ, တၢ်တူၢ်လီၤသီသီလီၤ တနံၣ်ညါတဝီညါ, မ့ၢ်, ဝံၤမးဘဲမးလီၤဘဲ. နက့ၤလိၤလိၤ တၢ်ကတူၢ်ဘၣ်ဘၣ်ဒ်နဖဲန့ၣ်. မ့ၢ်လဲၤဝဲဘၣ်ဒီး မူခိၣ်စူၤတၢ်ဘၣ်ဖၢ, ဝဲအီၣ်ဘၣ်တဘၣ်န့ၣ်မး, တဲတဲဒံးဘၣ်နီၤ မ့ၢ်ယီၤအီၤဒီး ထံမ့ၢ်စံအီၤဒီး ဘၣ်ဖၢဝဲအီၣ်ဘၣ်ယၤ, တၢ်န့ၣ်မးလၢဝဲပျးမး, ဝဲဘၣ်လိလၢယၤအံၤ လဲၤဃီလဲၤဃီလၢမူခိၣ်စူၤ. မ့ၢ်န့ၣ်. ဝံၤကီးမး, ထံဆါလီၤတပှဲၤဝံၤကီးမး, အဘၣ်တကိးတပှဲၤအီၣ်ယိဘူး. ယနီၤဖီမံၤကိၢ်ကိၢ်လီၤ. ဒီပုၢ်ဝဲၢ်, ကဲတၢ်မိၢ်ယၤမၤသ့ၣ်ယၤက့ဘၣ်နၤ, အီၣ်တဖျၢၣ်ဘၣ်နၤ, လၢညါပနီၢ်ဖိသၣ်ခါ, ဒီပုၢ်ဝဲၢ်လွံၢ်ဂၤ ပမိၢ်ဘၣ်ခီပူၤန့ၣ် ပကဲကိးဒံး, ဒ်ကၠီ ကဲတကဲထီၣ်ဒီးဂၤဝဲခီပူၤလဲၣ်ဒီး အီၣ်တၢ်ကျဲဒဲးလီၤ. မ့ၢ်နီၤ ဖိသၣ်ခါယၤ, မ့ၢ်မး, ဖိသၣ်ခါ, ဘဲကီးမး, ဘဲကီးမး, ဝံၣ်မး တၢ်မ့ၢ်ပၢ်လံတၢ်ဆၢတဲာ်ဘၣ်ဒီး, အန့ၣ်လီၤ, လီၤတံၢ်လါလီၤ, ဟီဒီး ဝံၣ်မး, ဖိသၣ်ခါဖဲန့ၣ် ပဒိၣ်မၤဝဲ ဒဲပလိာ်မၤဝဲ, ဝံၣ်မးဒီပုၢ်ဝဲၢ်, ဝံၣ်ဖဲန့ၣ် ဝံၣ်ဖဲန့ၣ် ဝံၣ်ကီးမး, မ့ၢ်, လီၤခီကွဲးဝံၣ်သိးမး, ဝံၣ်သိးမး, ဘျၢနီၤနမိၢ်နီၤ. ကီးမးလီၤတပၢ ယမ့ၢ်ကသူၣ်ဟးဒိၣ်ညါန့ၣ်လီၤ. မူခိၣ်စူၤလီၤကီယဟဲဒီး ဟဲဒီးလီၤ, ဟဲတခု ဘျၢဟီနီၢ်မိၢ်လၢခါ, ဘၣ်သ့ၣ်သ့ၣ်အီၣ်ဘၣ်အံၤတဘီလီၤမိၢ်, မ့ၢ်သ့ၣ်သ့ၣ်လီၤ, တၢ်ဒဲးမ့ၢ်ညါလီၤနီၤ, မူခိၣ်စူၤဒိၣ်ပျံၤ, မူခိၣ်စူၤဒိၣ်မးလီၤ, မူခိၣ်စူၤမးလီၤ, ကွၢ်စူၤဒိၣ်တဘီ ဒီမါဒီးယိၤထံ, ထံလၢာ်တၢ်ဘၣ်, မၤလီၤဒ်တၢ်, ဝံကီးမီဒီးဝဲ, နဆါပျးဝဲ ပမိၢ်ဝံဝဲ တၢ်ဖးလၢပှၤတဲဒီးဒုးအီၣ်တ့ၢ်ကိးတဝံၣ်ဘၣ်, လါလါလံလီၤမ့ၢ်, ဒ်ညါလါ ဖလီဝါလၢတၢ်လါဒ်လဲၣ်, လၢဘၣ်ကညီလါ, ဒ်ညါလါ မူခိၣ်စူၤအံၤသၢဒီးနီၢ်ကထီ, နီၢ်ကထီ, ဒ်မ့ၢ်လီၤမုၢ်နီၢ်လၢဟဲလၢတဘၣ်ဘၣ်. မီဒီးပှဲၤ, အန့ၣ်လီၤ, အန့ၣ် အိၣ်တနံၤယလဲၤလၢတၢ်တူၢ်လီၤ, တဘ့ၣ်တဘ့ၣ်ဒီး ယလဲၤတူၢ်မဲာ်ချံဘၣ်, ယလဲၤတူၢ်တထံၣ်ဘၣ်, လွံၢ်ဝီယဲၢ်ဝီ လွံၢ်ဝီယဲၢ်ဝီညါ, ဝဲမ့ၢ်ဘၣ်တၢ် ယလဲၤဘျီပှၤ, ဝါလီၤဝဲဆၢပူၤဆူန့ၣ်, ဆၢပူၤ, ဆၢပူၤဟီ, တၢ်တူၢ်ယၤန့ၣ်ဟီ, အပူၤတၢ်ပ့ၤလဲၣ်, တမ့ၢ်လၢအပူၤဖျိလီၤပျိကျါဘၣ်ဧါ ယဟဲကၢလၢယံၤဘၣ်ဃုကွၢ်, ကဲဘၣ် အိၣ်ဖျဲၣ်ဖိကံလီၤလီၤ, အဝဲ ယလဲၤဒီး, ယကွၢ်လၢလီၤမၢ်ဖဲန့ၣ်လီၤ ဘျဲလဲၤပှ့ၤလီၤ အိၣ်ဖဲန့ၣ်, အဘၢဘၢနမူ, မၤလီၤဘၣ်, အဘၢဘၢ, ဘၣ်ဘၢဘၢဒီးဘၣ်, မၤလၢမၤသးဘၣ်, ကွၢ်လၢပဝဲ, မုၣ်ကီၢ်မီ နီၣ်ဝံၣ်ဘၣ်, ယဲဒၣ်ဒ်နီၢ်, အတၢ်ဘုသးဝံၣ်ဒိၣ်နီၢ်, မူခိၣ်စူၤဃာ်ဒီတ့ဒီးဖဲသးခုမး, လၢဘၣ်ဒ့ၣ်, ဒ့ၣ်လီၤလီၤဘၣ်ဒ်တဲဘၣ်ဒံးဘၣ်, ထံဖိကဲမ့ၢ်ပိာ်န့ၣ်ဒ့ၣ်လီၤလီၤမး အတူၢ်ကမီမီၢ်န့ၣ် မ့ၢ်တူၢ်ကလၢမုၢ်နၤ, သ့ၣ်ဖိဘျီထံဖိကဲဖိ, မၤဒဲးမးဒီးဝဲ အဘၣ်ကိးဘၢဘၢနီၤ. အကြၢးကျးလီၤန့ၣ်လီၤ, တဘျီတခီၣ်ပမ့ၢ်မိၣ်သးမံဟဲထီၣ်ယၤန့ၣ်လီၤ, နကမီၤ တနံၤညါလဲၤဝဲတၢ်ဒီး ပာ်လဲၤဝဲတၢ်ဒီးဒိကဲလီၤနီၤကမီၤ, တၢ်မ့ၢ်ဂၤတိၤဂၤတိၤနီၤ. ဖဲလဲၣ်ဖဲ ယက့ၤကွၢ်ဃာ်ပှၤဂၤန့ၣ်, အရ့သ့ၣ်ညါ, ရ့သ့ၣ်ညါ, အဖီၣ်ဘိထီၣ်ဒဲးမး, တဲသးလၢဝဲမဟါသးန့ၣ်အါဒံးလီၤမး, ဝဲဒၣ်လၢ ဟးမျးက့ၤနီၤကမီၤနီၤ, တၢ်ဂၤန့ၣ်လီၤမ့ၢ် လီၤဘၣ်ဖီဂၤန့ၣ် ခုခုကျဲန့ၣ်မူမူမူထံကဲး, လဲၤလီၤတၢ်နီၤ, အပအီၣ်မ့ၢ်ဝံၤလံ, ဘၣ်တၢ်ကျဲလီၤတၢ်တၢ်လဲၣ်, သူဝဲဟံၣ်ဖိဃီဒီး, လီၤမံၤလီၤ. ဘဲကမီၤ, ဘဲမးနီၢ်ခိမီၤနီၤ, လီၤတ့ၢ်ကျါနီၤ, တ့ၢ်ကျါ, ဘိကဘိတပၤ တၢ်ဖီကၠီတပၤ မုၢ်ကမူၣ်စီၤဖီကၠီဒီး နီၢ်ဘၣ်လၢဟးက့ၤကျီလၢမ့ၢ်လၢတနီၤ, မ့ၢ်လၢနၤအိၣ်လၢသ့ၣ်ခံနီၢ်မိၢ်, လၢသ့ၣ်ခံန့ၣ် ယပာ် နီၢ်ခွါဘၣ်, နပာ်တၢ်ခါတ့ၢ်အကဲထံၣ်လီၤဝဲဒၣ်, အလဲၤဒီး နသူၣ်ဘၣ်ထီၣ်ကယၢ်ပာ် အဘၢဘၢနီၢ်မိၢ်, အမ့ၢ်ကယီၤပာ်လီၤတၢ်လၢ, သူၣ်ပာ်သူၣ်, တၢ်ဘၢ လီၤတံၢ်ကျါလီၤဒီး ပဝဲအဘၣ်ကိးဝံၤမး, တၢ်မ့ၢ်ဒ်ခါခါဒီး မူခိၣ်စူၤသီၣ်ဖးဒိၣ်နီၤ, မူခိၣ်စူၤသီၣ်ဖးဒိၣ်ဒီး ဝံသးစူၤလီၤ စူၤလီၤတံၢ်တသ့ဝဲဘၣ်, ဒီးမုၢ်ဂၤ မၤန့ၢ်နၤ တၢ်တုၤလီၤတုၤလံတမး. အီၣ်မ့ၤအါဂၤမး. အီၣ်မ့ၤအါဂၤမး. မ့ၢ်အီၣ်ခံဂၤမး. ဝံသးစူၤလီၤနီၤ. ပှၤဝံမး ညၣ်ထွဲ နမၤအီၣ်နကွဲအံၤ နဘၣ်အဲၣ်ဝဲအခါဧဲ အကိာ်ဘိဒီးလၢဘိဘိဘိ မ့ၢ်ဝဲကိာ်ဘိ ယအ့ၣ်သီၣ်ကျီ ကျီမးမးတနၢ်ဟူ. ယအ့ၣ်သီၣ်ဒီးခိၣ်ဖျၢၣ်ဃုဘၣ် အီၣ်သ့ဘၣ်. ကဲအိၣ်ဒီးလၢဖးဒိၣ်ဘျဲၣ်ယၤ ဟါလၢအိၣ်လီၤ အဝဲခိၣ်သၣ်ဃုကဲ ခိၣ်သၣ်ဃုအလၢအိၣ်ဒီးလၢနီၤ. ဒ်မးဒီးဝဲ ညၣ်ဖိကသူလၢခါခွဲး ဒီးတၢ်ဘၣ်တၢ်လၢနၢၤနၢၤ လၢခံကျါ. ဒ်ဘၣ်. အဝဲမးဖိလံၤဝဲဟဲအီၣ်ဘၣ်ကိးန့ၣ် အိၣ်လၢကီၢ်ပူၤ အိၣ်လၢကီၢ်ချၢ. ဒီးကမီ ဒီးကမီဒီးကမီနီၤ. အမ့ၢ် ကမီလၢကစးဒံးဘၣ်ဒီး အံၤလၢကစးတနံၣ်ကတၢ်နံၣ်ညါ. မ့ၢ်နတၢ်နံၣ်ညါဆဲမးဒီး နဝဲကဲတဒ်ဝဲဒၣ် ဝဲမ့ၢ်ကဲတဝဲကဲဒီး လၢကဘီနီၤ. ဝဲမ့ၢ်ကဲဘၣ်ဒီး မ့ၢ်လၢဝဲထံၣ်ကဲတၢ်ဖုဒီး လၢကလံၤဖိကျါဒီး ပတဘၣ်တၢ်အဲၣ်ကဲနီၤ. အီၣ်မ့ၤဒီးကလံၤဟဲယၤ ဒီပုၢ်ဝဲၢ်ကကါဒီးကလံၤဟဲဖးဒိၣ်ညါနီၤ, ကလံၤဟဲယမူခိၣ်တိၤယနီၤ, လီၤတ့ကျးလီၤ. လီၤတ့ကျး. ကမၣ်ဒီပုၢ်ဝဲၢ်ကိးလါလါဒီးမူခိၣ် ကတိၤကလံၤဟဲအိၣ်တနီၤယဲ, လၢယဘိးနီၤ. နီၢ်မိၢ်တဲနၤဒီးမူခိၣ်ဂံၢ်အိၣ်ဒီး, မိၢ်နၢ်ယိၤသ့. အနၢ်ယိၤသ့ဝဲလဲၣ် အထံၣ်ဒၣ်ပတဲပျးဒၣ် တုၤလီၤတၢ်ဟဲလီၤ ကျိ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 ဝဲ. ပှၤညီနုၢ်ဘျီယၤဘၣ်. မ့ၢ်တၢ်ဘၣ်ဒုးဘီတဘူၣ်ဘၣ်ဒီးဝဲ, ယမၤနီၢ်ကူဘၣ်ဖၢလီၤ. အမ့ၢ်ဖၢလီၤ ဝဲတတီၢ်နီတစဲးဒီး ဆိကမိၣ်သးကဝဲတိၢ်အီၤစဲးဘျီ, အဝဲ လီၤဟီၣ်တမဲာ်. ဝဲမ့ၢ်တိၢ်န့ၣ် အံၤအီၤနၢမူန့ၣ်ဘၣ်. အနၢမူဒီး လၢခိၣ်သၣ်ဂၤပှၤအိၣ်လၢလၢနီၤ, လၢအခိၣ်သၣ်ဂၤယဝံလီၤ. ဘၣ်မၤဝံခိၣ်သၣ်နီၤ. ဝံမးဒီးပှၤ နာ်က့ ကလံၤဟဲယဲမူခိၣ်စ့တၢ်တ့ယၤယဲဘၣ်ဒီးဝဲ, လၢပတဲဝဲဒၣ်မုၢ်ဆါတၢ်က့ၤတွံၢ်, လၢပဝဲလၢဃါတမးဒီးဝဲ တၢ်က့ၤတွံၢ်. လၢကညီခီဘၣ် ညီဒဲလၢဒီးဝဲ, ပဒွဲမူထဲဒ်န့ၣ် ဘျီ တၢ်က့ၤတွံၢ်ယဲ, ဟီၣ်ခိၣ်ခုၣ်တက့ၤတွံၢ်ယဲလီၤ, လၢပှၤကျဲၤကၤကျဲၤဘီဘီန့ၣ်. တ့ကျါယၤမး, ဒီးကမီ က့ၤကိၣ်လီၤလဲၤလံ, ဟီၣ်ကိၣ်လီၤလံ, တကဲဒီးကီၢ်သူလ့ၤ, ပဒိၣ်ကၠီလီၤ နတုၤလီၤဝဲဒၣ်တၢ်တကဲးမူဝဲကိၣ်ပျံၤ, ဝံမး, အတိၢ်ဘၣ်ဝံမး. တၢ်ကပီၤဒိၣ်မး, တၢ်ကပီၤဒိၣ်ဒီး ဒိၣ်တၢ်မ့ၢ်ရီ. ဒ်လီၤဟီတနီၤ, အမ့ၢ်ဒ်မ့ၢ်လၢသ့တခါအိၣ်တကိးတဂၤ. လၢက့ၤဘၣ်ထီၣ်လၢပလဲၤကျၢညၣ်နိၣ်ဖဲန့ၣ်, မ့ၢ်ဘၣ်တီၢ်ဖဲန့ၣ်လီၤဝဲန့ၣ်, ဖဲန့ၣ်, ဒ့တၢ်အူ, ဒ့ညိ, ဖဲန့ၣ် နီၢ်ဘၣ်လၢယၤတ့ဒ်တဲဝဲဒၣ်န့ၣ်, လၢ တၢ်တူၢ်လီၤဘျီဒီး ပှၤဒိးဘၢလီၤန့ၣ်, ညၣ်ဖၢဝါလၢပှဲၤပှၤဘၢတံၢ်ပိာ်န့ၣ်, တၢ်ဒ်သးနီတဘိဘၣ်, တၢ်ဘၣ်အိၣ်ခိးညီ, မ့ၢ် ဘျီဒီးတၢ်ဒိၣ်ခိးညီဘၣ်ဘျီဒီး, ကဲပှၤဒိးဒၣ်က့ၤပူၤလီၤဒ်ယၤဒ်တၢ်က့ၤဘၣ်ထီၣ်န့ၣ်ယၤ, ဘျီဒီး တၢ်ဒိၣ်ခိးညီဘၣ်တၢ်က့ၤန့ၢ်မ့ၢ်န့ၣ်ဒ် တၢ်န့ၢ်မ့ၢ်ဒ် တၢ်လၢနပှဲၤတီၢ် အဝဲအညၣ်ကျးတၢ်စံးဒီး, အစံးဒီးန့ၣ်တနီၤယမး, မၤလၢၤဘၣ်, တၢ်ပညီတ့ဒ်အီၤ, ပှၤကတိၤကစၢ်ဘၣ်တဲလၢ အီၣ်ဘၣ်တၢ်တီၢ်နီတဘျီ အန့ၣ်လီၤတဝဲ, ကွၢ်ဒီပုၢ်ဝဲၢ်, မ့ၢ်ဆဲးကျိးထီၣ်တၢ်ဘၣ်ဒီး, ဝၣ်ဖျါမးဂီၤဂီၤ ကးဒိၣ်တၢ်ပိာ်ခွါယိာ်, ဂ့ၤသ့လၢတၢ်မီၢ်လီၤ, အတၢ်ဆိကမိၣ်ဝဲသးကီအမူဂ့ၤသး, လၢပိာ်ခွါက့ၤဘၢန့ၣ်ဘျီဒီး, အဲၣ်ဟးတံၢ်အီၤလၢဟံၣ်ချၢလီၤဝဲလဲၣ်ဘၣ်, ဝဲဒၣ်လီၤ, ပဒိၣ်ကၠီ, ပှၤန့ၣ်ညါ, ပမ့ၢ်သးလၢပဒိၣ်ကၠီတအိၣ်ဘၣ်ဒံးဧါ, ပယိၣ်သးနီၢ်ခုမိၢ်ကဲပနၢ်မး, အဝဲ, ကၠီဘၣ်ကျိအီၤက့ၤ, ယတ့ဝဲဒၣ်မ့ၢ်ပနၢ်ဟဲလၢယအိၣ်ဒံး, ပနၢ်ဒ်န့ၣ် သးကညီၤဘၣ်ကဘီပျံၤပနၢ်ဒ်န့ၣ် တၢ်မ့ၢ်အမဲာ်ချံက့တၢ်တဘၣ်, တထံၣ်မး, ဝံၤဝံၤဟဲဟဲ, ဘၣ်ဖဲန့ၣ်န့ၣ် တဲအမိၢ်ခါန့ၣ်ဖိခွါန့ၣ်, အဒိၣ်လီၤနၢ်ဖးဒံး, အဟဲအိၣ်ယကနီၣ်ပှၢ်ဒီး, ကွၢ်တၢ်ထံၣ်တၢ်တၢ်, ယအိၣ်ခိးနၤ, အီၣ်ပျၢ်တၢ်လၢပှၤအံၤတၢ်လီၤ. မုၢ်ကီၢ်မီၢ်တဘၣ်, အကဲလဲၤကၠီဖးဒံၣ်လိၣ်ဖးဒံၣ်ချီ, ဖးဒံၣ်ချီ မံၤ, နကွၢ်တီၢ်ဖဲကိးဆဲန့ၣ်ဒီး, အတၢ်ဂ့ၢ်ဖျၢၣ်ဘၣ်ယီၤဒၣ်, တၢ်ဂ့ၢ်ဒၣ်တၢ်ဂ့ၢ်ဖျၢၣ်, တံၢ်ဆါလီၤတနံၤညါဒီးဘၣ် ဖးန့ၣ်ယဲလီၤနီၤ, ဖးန့ၣ်ဒီးပဝဲအီဝံၣ်ဝံၣ်အီဘဲဘဲအီကးကးလီၤ ဝံအီမုာ်မး, တနံၤညါဒ် မူခိၣ်မ့ၢ်တစူၤစိၤဘၣ်ဒီး, မကဝဲအီၣ်တၢ်ဒီနံၤမ့ၢ်ဒီနံၤလီၤ, မ့ၢ်ဝဲဒၣ်ဘၣ်ကဲနီၤ, န့ၣ်ဒီးညၣ်ဂုၢ်ခံဘိန့ၣ်ညါ, ညၣ်ဂုၢ်ခံဘိဒီးနီၢ်ခုထၢ, ပာ်န့ၢ်ပာ်လၢခိၣ်သၣ်ဖျၢၣ်ဖျၢၣ်လီၤ, ညၣ်ဂုၢ်ကါန့ၣ် ဒီးလၢခါလၢအကဘၣ်, မ့ၢ်ပိာ်မးလၢခါဒီးဘၣ်, မ့ၢ်ပိာ်မး, မ့ၢ်က တၢ်ထံၣ်ထံဒီးအီၣ်ဝံၣ်ကိးမုၢ်နံၤ, ညၣ်တထံၣ်ပှၢ်န့ၣ်လၢၤဘၣ်နီၤ, နကုခိးဘၣ်ပာ်ဒ် ကလဲၤလၢဒ်သိးသိးလီၤဘၣ်, မူခိၣ်, မူခိၣ်, မူခိၣ်ကၠိ, မုၢ်တဟးဒံးတၢ်, ဘၣ်ဃုန့ၢ်ဆိလၢအမါတဂၤတၢ်လီၤ, ဟးထီၣ်လၢၤဘၣ်မး, မ့ၢ်တၢ်ပူၤဒီး မူခိၣ်မ့ၢ်တူၢ်, ဟးထီၣ်ဘၣ်, ဃုန့ၢ်ကွၢ်န့ၣ် ပှၤမ့ၢ်ကနီၤကလးကျါတဂၤယဲၢ် မ့ၢ်လီၤကၠီလံၤလံၤဝဲဒၣ်, မ့ၢ်တၢ်လံၤဘျီတုၤက့ၢ်ဟီ နကဘၣ်, ဝံၤလီၤတ့ၢ်ကျးဒီးဝဲန့ၣ်ညါဖးန့ၣ်, ဘၣ်နီၢ်မိၢ်တဲ နဖိခွါမ့ၢ်ကုမၤနဟီလီၤမ့ၢ်ဧါ, ဘၣ်သး, ဘၣ်သးတီလံဒံး, ယမၤလၢၤဘၣ်, ဝံဘိၣ်စၢဘဲ, အထံကလး, အပှၤ ထဲဘဲဘၣ်, ထံဘဲ, တ့ၢ်ကျး, ဟဲန့ၣ်လီၤယၤ, တနံၤညါဒ်, ဒီပုၢ်ဝဲၢ်, ဒီးတ့ၢ်ကျး, ဝဲ, တခိးသးကါကျးနၤ, ညၣ်ထံဒ်လၢတကျီ, ညၣ်ထံမ့ၢ်ဂ့ၤလဲၤထံဒ်လၢတကျီ, ဒီး, ကျဲဒီးလၢတကျီ ဒီးဘုကလၢၤထံဟီနီၤ အိၣ်တ့ၢ်ခဲ, မ့ၢ်ပဒိၣ်ကၠီဒ်တလၢဘၣ်တနံၤညါဒီပုၢ်ဝဲၢ်, အကဲဖးခဲဒီးအါ, ဖးခဲဒီးတက့ၢ်ကိၢ်ထံဒီးအါဘျီ ခုမိၢ်ယါဖးခဲဒီးတက့ၢ်ကိၢ်ထံဒီးဖးန့ၣ်လီၤ, လၢမ့မ့ၢ်တၢ်ခိးထံဒီးထံလၢနၤ တ့ၢ်ဒ်အိၣ်ထီၣ်ဒံးဒီပုၢ်ဝဲၢ်, အံၤလၢဃါကျးနၤ, လၢအကဲ, ညၣ်ဖိကတူကျးနၤ, တနံၤညါဝံဝံဝဲဘဲဒီပုၢ်ဝဲၢ် ဖးခဲဒီးတကျးနၤနီၤ ခုမိၢ်နီၤ, တ့ၢ်ကျးလၢခုမိၢ်, ဝံဝံလီၤယၤ, ကဲဒီပုၢ်ဝဲၢ်နီၤ ကခါဒုးတၢ်အီၣ်တၢ်အီဒုးကျးနၤနီၤ ခုမိၢ်နီၤ, အီၣ်ဝံမးနီၤ, ဒီးပှၤဒီး, ဖံလံၤထံဂၤဒိၣ်ထီၣ်မူတဘျဲဒံးဘၣ်ဒီပုၢ်ဝဲၢ်, အဝဲဒုး, ဒီးမူခိၣ်ဆိကလံၤဟဲကဒုး, မ့ၢ်သးလဲၤလံအီၣ်ဒ့ၣ်လံအီၤဘျုး, ဒီးမ့ၢ်သးလဲၤလံအီၣ်ဒ့ၣ်လံဘၣ်မုၢ်တဟါဒံးဘၣ်, လၢဂၤကလဲၤလံအီၣ်ဒ့ၣ်က့ၤ, အမ့ၢ်လဲၤလံအီၣ်ဒ့ၣ်သးဝဲလၢကဖီၣ်ဘၣ်လၢဒ့ၣ်သုးလၢမ့ၢ်တချဲးလၢ်, အတသံလၢတၢ်ဘၣ် မ့ၢ်ကၢၢ်ကျးအမိၢ်အသးပှၢ်လံ, တနံၤညါဒုးပအီၣ်ဝံၤဒီပုၢ်ဝဲၢ်နီၤ, ဒီးပကမၤကတၢၢ်ကးနီၤ, ဒီးပစံးဘျုးပဒီပုၢ်ဝဲၢ်ကိးဂၤဒဲးလၢကီၢ်ပတၢ်ဂီၤမူဟ့ၣ်ဂံၢ်ဘါဘၣ်နီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်တဲဘၣ်ထီၣ်ဒၣ်ဘၣ် စံးဘျုးခိၣ်ထီၣ်တစဲးဒီပုၢ်ဝဲၢ်ဒီး, ကိး like ကိး share ဒီပုၢ်ဝဲၢ်ကိး follow subscribe ဒၣ်ဝဲဒီး, ကဲပတိၢ်လီၤလၢသးန့ၣ် ခံတဘျီဒီး တၢ်ဘျုးဖးဒိၣ်ဆိၣ်ဂ့ၤကိးဂၤဒဲး, สวัสดีค่ะ.